ညါအံၤ ယသးခုဒိၣ်မးနီၤ, သုဘၣ်သးထံၣ်သုဖးယံာ်လံ, တၢ်ဆၢကတီၢ်တအါဘၣ်လၢပူၤအီၤန့ၣ်နီၤ, တနွံန့ၣ်လဲၤသ့ကလ့ၢ်သၢဘျီ, သ့ကလ့ၢ် Monday, Wednesday ဒီး Friday သၢဘျီ, ဒီး Saturday, Sunday ချၢၣ်ခံနံၤ, ဒီးဘါယွၤဟူလိၣ်ပူၤလိၤ, ဒီးကဟဲလၢဘၣ်သုအိၣ်ဒံးဒီး လဲၤမုၢ်လဲၤမးတအိၣ်ဒံးဘၣ်အဃိန့ၣ်ဒီး တညီဘၣ်ခဲအံၤဒီး ယန့ၢ်လဲၤမၤလၢပှၤကွဲးလၢဝဲဒၣ်န့ၣ်က့ၤ ဒီးကန့ၢ်ဘၣ်ညီလံက့ၤမးအဃိန့ၣ် ယဟးထီၣ်သ့ထီၣ်လံ ဒီးယညီထီၣ်လံ, ဒီးဂံၢ်ဘါဒုးလၢပှဲၤထီၣ်ညီဖးဒိၣ် ပဘၣ်တဲသုတီတီလီၤ မၤဆူၣ်လီၤဖးဒိၣ်, တ့ထီၣ်လၢအံၤဘ့ၣ်ကၠိထီၣ်ပာ်လံ ဒီးယန့ၢ်လံ, လၢအပူၤဝံၤတနံၣ်ခံနံၣ်ဒုး ယဆိကမိၣ်သးလၢ ယဆိကမိၣ်ဘၣ် ယတသ့ၣ်နီၣ်လီၤသး ယတသံအီၤတနီၣ် ယတသံအီၤတနီၣ်, ယတသ့ၣ်ညါလၢယဖိ ယတသ့ၣ်ညါလၢယမါ ယတသ့ၣ်ညါလၢတဲဖိ ယတဘါထုကဖၣ်ဒီးတဘၣ်လၢ သးဝံၣ်ဒီးတဘၣ်လၢ ကဘၣ်နီတမံၤ တကျၢၤနီတမံၤလၢဖးက့ၤညါအိၣ်လၢလါလါလီၤ. အဝဲဖုကတံ သရၣ်စိၤဆါလဲၤကွၢ်ယၤဒီး သရၣ်တဝံၤဒိၣ်လၢသးမံလၢတအိၣ်ဘၣ် ကသ့ၣ်သရၣ်တဂၤန့ၣ် ဂုၤခိၣ်သၣ်ဃံလီၤ. ကွၢ်ယၤဒီးဂုၤခိၣ်လီၤ ဝဲဟးထီၣ်က့ၤလီၤ ထဲမ့ၢ်ဆ့ၣ်တမီၢ်ဘၣ်ဟဲက့ၤကၠီၣ်က့ၤယၤလၢဟံၣ်ဒီး အကပာ်သံက့ၤ ဒီးယဖိယလံၤသ့ၣ်တဖၣ်န့ၣ် ကိးခိၣ်သးလၢကီၢ်ချၢန့ၣ် ခိၣ်လၢ ဒီးအဝဲသ့ၣ်ဃုတၢ်သးခိၣ်လၢကခူၣ်လီၤယၤန့ၣ် ဟဲက့ၤခူၣ်လၢဘဲကျီဧါ, အဝဲတလိၣ်န့ၣ်က့ၤလီၤခူၣ်လၢထိၣ်ကီးကိးဧါ မိၢ်ပၢ်သံဒ်န့ၣ် အဝဲတလိၣ်ခူၣ်လၢဒၣ်လၢ အဝဲဒုးခီကနဲစုၣ်ဧါ အဝဲတဂၤတဲလဲၤခူၣ်လၢဖိခုအီၤဒဲဒၣ်ခူၣ်ဖဲ မဲၢ်စလီန့ၣ်ဒီး မ့ၢ်သံအီၤန့ၣ်ဒီး ဟဲကၠီၤလၢကပာ်ဝဲတၢ်လၢပလိၣ်န့ၣ် ကပာ်ဝဲန့ၣ်ဒီး ပှၤကျဲၤဝဲယသ့ၣ်သံဂီၢ်မူမူနီၢ်နီၢ်လံ. မုၢ်ဆ့ၣ်ထီၣ်ယနီၣ်ထီၣ်မ့ၢ်ချံဃဲနီၣ်သးဃဲ နီၣ်သးဘျီဒုး မ့ၢ်ကန့ၣ်ဒုးဒီး နီၣ်သးဒီးပှၤနီၣ်လၢယံၤန့ၣ် မ့ၢ်တသီလီၤဒီးဟဲက့ၤ သံၣ်ဖျၢၣ်ပျၢ်လီၤဟဲက့ၤ ဒီးဆူၣ်ထီၣ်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 နီၢ်ကီၢ် လီၤဆီအံၤဖဲဂၤန့ၣ်နီၤ ဆူၣ်ထီၣ်နီၢ်ကီၢ် အဃိပှၤမ့ၢ်တဲလၢ မၤယွၤသးမၤလၢတဂ့ၤန့ၣ်န့ၣ် ပှၤယသးကနၣ်တမုာ်ဘၣ် ယအိၣ်ဆူၣ် မၤတကဲဘၣ်မး ယဆူၣ်ဘၣ်နီၤ ယဆူၣ်ထီၣ် ယနီၣ်လံာ်စီဆှံတဲဒၣ် တၢ်လၢပှၤလၢသန့ၤလၢယွၤ ပှၤလၢပျံၤယွၤ အဲၣ်ယွၤ လဲၤလၢယွၤန့ၣ် ဒ်လဲၣ်ဒ်ဆူၣ်ထီၣ် ဒ်လဲၣ်ဒ်ဆူၣ်ထီၣ် လီၤကၢ်နီတဘျီသးကလီၤဆီလၢ ယမ့ၢ်ဘၣ်မၤယွၤတအိၣ်ဒီးတကျဲမုၢ် အဝဲဒၣ်ကၠိခိၣ်ဖဲအံၤဒီး အဝဲတၢ်မုၢ်ကယဲၢ်ထွဲလဲၤပာ်န့ၢ်တၢ်လၢယဂီၢ်န့ၣ် ယမၤတဘ့ၣ်ဘၣ်လၢဝဲ ယမၤတၢ်ဆါဝဲညါဆါတလါ 10 တီၢ်န့ၣ် ဆါလၢခိၣ်တန့ၢ်ဂ့ၤတကဲဘၣ်ဒီး ကသံလီၤကသံ ယဘါထုကဖၣ်တၢ်အလါ 10 န့ၣ် ဆါလၢ စးထီၣ်လၢအံၤဒီးလၢန့ၣ် အထူၣ်ဂၤန့ၣ် ဆါဘၣ်မနုၤန့ၣ် အသးန့ၣ်ဆါ သ့ၣ်ဘဲဆါ ဆါ ဆါတုၤလၢချၢဃံဘဲဆါ ဆါဝဲညါနကသါအီၤဆါ နတဲဒီးဆါ နမံၤအီၤဆါ နကဆဲအနၤကတၢၢ်နကဆဲဒ်န့ၣ် နကသံမးနကဆဲန့ၣ် မ့မ့ၢ်တဲမးတဲကယီကယီကယီ ဒီး မ့မ့ၢ်လၢနကိာ်န့ၣ်န့ၣ် မ့ၢ်ဖီၣ်တံၢ်လီၤ ဖီၣ်တံၢ်လီၤနမ့ၢ်အံၤတက့ၢ်န့ၣ် တၢ်အံၤဒ်ယမၤတပ့ၢ်လၢ မုၢ်နၤခီန့ၣ် ယမၤတပ့ၢ်ဘၣ်န့ၣ် ယဃ့လၢကစၢ်ယွၤ ယဂဲၤဆၢထၢၣ်မံတန့ၢ်ဘၣ် ဃၣ်လၢဆါ ဃၣ်ယၤန့ၣ်ဆါ နဝံၣ်လၢသးဆါ မံနီၤဆါအဃိ ကတံၢ်ခိၣ်နဟိဒီးပီၣ်န့ၣ်ပီၣ်န့ၣ် နၤဒၣ်ဒ်ဒီး ယဃ့လၢကစၢ်ယကသံန့ၣ် ဃ့ 150 ဘျီယနီၤဘၣ်န့ၣ် အါန့ၢ် 150 ဘျီန့ၣ် မၤတပ့ၢ်ဒီး ကစၢ်ယွၤဟ့ၣ်ယၤမုၢ်ဆ့ၣ်ဝါန့ၣ် ဒုးသံကယၤခါအံၤလီၤ ဃ့လၢသံခါအံၤမံတသံ ကစၢ်ယွၤမုၢ်ဆ့ၣ်ဝါန့ၣ် ဟ့ၣ်လၢယၤန့ၣ် သံဒၣ်ဝဲသနာ်က့မၤတပ့ၢ်လီၤ သနာ်က့လၢပှၤကညီယတဲသုနီတဘျီဘၣ် ယမ့ၢ်ဟဲထီၣ်ကၠိ အခါဘၣ်ဟဲထီၣ်ကၠိလီၤ ထီၣ်ကၠိကနၤလီၤ မၤစကပျါန့ၣ်ဖုဝါတၢ်ဂ့ၤဂ့ၤလီၤ မ့ၢ်ထံၣ်ဖိသၣ်န့ၣ် တဲဒၣ်ဝဲ အဖိသၣ်သ့ၣ်ညါနီတဘျီဆိက့ၤ အန့ၣ်အမုၢ်နၤအီၤတနံၤ မဲာ်ထံလီၤဘၣ်ညါ ဆါဘၣ်ညါကိးတကဲအီၤန့ၣ် ကိးဘၣ်ညါကီၢ်တုၤလၢကိးတကဲကိးန့ၣ် အီၣ်မ့ၤအီထံကွံာ်လီၤသံလီၤဝါ လၢလၢခံ အိၣ်တနၤကဲသးနၤကတၢၢ်ဒီးဒဲး တၢ်သနာ်ယမံနီၤန့ၣ် မံနီၤမံနီၤ ယဘူးကသံလီၤ အ့ နဘူးကသံသ့ၣ်ညါလၢကၢ်ဂီၤ နဘူးကသံကလီမးလီၤ မံနီၤ သံလီၤအ့ မံနီၤဘၣ်ဆ့ၣ်နီၤ ဆ့ၣ်နီၤအိၣ်ဒီးနၤယဲန့ၣ် ကသါကိးနံၤကိးနံၤ အ့ ဆိကမိၣ်ဘၣ်မတၤလဲၣ် ကသါ မံနီၤအ့ ကသံလီၤ အ့ လီၤဆီဒီး ကသါမံနီၤ ဆ့ၣ်နီၤလီၤ အ့ လၢခံယဂဲၤဆၢထၢၣ်မၤကဲထံတဝံ ယကသါထံတဝံ ယအီၣ်လီၤကွဲကၠီထံ မ့ၢ်ယဘၣ်မတၤလဲၣ်သ့ၣ်ညါ ယအိၣ်ဘါထုကဖၣ်ကစၢ်ယွၤအိၣ်က့ၤတဒ့သးလၢပှၤဘါထုဒီးနၤညါ အဝဲသနာ်ဒီးယမံယၤန့ၣ်တန့ၢ် ဘၣ်ဆ့ၣ်နီၤလၢခိခိၣ်န့ၣ် ခိခိၣ်န့ၣ် ဆ့ၣ်နီၤဒီးတနၤညါ ဆ့ၣ်နီၤယၤန့ၣ် မံနီၤတဘူၣ်ဘၣ် အီၣ်တၢ်တခါမတၤဒ်လဲၣ် မ့ၢ်မံနီၤဒီးကသံလီၤ သးပ့ၤနီၣ်လီၤ ဝံတၢ်နးအိၣ်မးလဲၣ်ဆိကမိၣ်သး သနာ်က့ ယစံးဘျုးကစၢ်ယွၤခဲအံၤဆၢကတီၢ်လၢဒ်မဲာ်ညါ ဟဲက့ၤဒ်ပှၤအိၣ်ဆူၣ်အိၣ်ချ့တဂၤဒီး လၢခံယလဲၤမၤကွၢ်က့ၤကသံၣ်သရၣ်သ့ၣ် နကလ့ၣ်ဒိၣ်သ့ၣ်က့ၤ 400 လီၤ. အဃိ တၢ်မနုၤမးမၤဘျါနၤတသ့ဘၣ် ယလဲၤယဲၢ်ဂၤ doctor ယဲၢ်ဂၤတဲယၤတမံၤဃီလီၤ. နကလ့ၣ်နဟးဂီၤလၢာ်လံ နကလ့ၣ်နဟးဂီၤလၢာ်လံ နကလ့ၣ်နဟးဂီၤလၢာ် နကလ့ၣ်နဟးဂီၤလၢာ် နကလ့ၣ်ဟးဂီၤလၢာ်လံ နအိၣ်တၢ်ဝဲန့ၣ်ယဲၢ်ဘျီ လဲၤလၢ clinic န့ၣ် ယါသး မျိုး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  ယါတဘၣ်လီၤ clinic မးတဘၣ် တၢ်ဆါဟံၣ်န့ၣ်န့ၣ် လၢာ်လၢမဲာ်ဆီယါတဘၣ်လီၤ. လၢခံ ကသံၣ် သရၣ်တဂၤ အဝဲထံၣ်ယၤဘျီဒီး အဝဲဃုကွံာ်တၢ်ဆူးတၢ်ဆါ ယတဲအီၤဆါဂ့ၤ ဆါလၢချၢဃံ အဝဲဒိတၢ်မၤဒိဒိဒိ ထံၣ်ဝဲဒၣ်လၢကျိၣ်ဃံန့ၣ်န့ၣ် ယကျိၣ်ဃံန့ၣ်ကျး, ကျိၣ်ဃံန့ၣ်န့ၣ် အလီၤကဘိၣ်အလီၤမၢ်ဂ့ၤခံကၢၤ, ကျိၣ်ဃံန့ၣ် အလီၤမုၢ်ခံကၢၤ, အဝဲတဲနဘၣ်ခွဲးသး နမ့ၢ်ခွဲးသးနတၢ်ဆါမ့ၢ်ဘျါဒီး အတဲဝဲနမ့ၢ်ခွဲးဝဲန့ၣ် နကမူခံလါနကသံ, အဝဲခွဲးတုၤလၢကိးကျါခံဝဲ ဟဲကီၢ်တုၤခိၣ်နူာ်လီၤ တၢ်ဃံ တၢ်ဃံတၢ်ဃၣ်န့ၣ် တုၤလၢခိၣ်နူာ်လီၤ သ့ၣ်ခံလါသံလီၤ. အဝဲကန့ၣ် ယကခွဲးလီၤ တဲလၢအပုၢ်န့ၣ်ခွဲးလီၤ, အဝဲပိာ်ယၤလၢတၢ်ခွဲးလီၢ် ခွဲးယၤလီၤ ပိာ်ယၤတၢ်ခွဲးလီၢ်လၢ အဝဲတဲ နနာ်အီၣ်ယၤက့ၤဧါ တဲဝဲဒၣ်, ခါဖိယတဲအီၤ ဆူၣ်ဝဲဘၣ်, ခိၣ်မီၤဆူၣ်ဝဲဘၣ်, တၢ်ဖး ယတၢ်ဖးန့ၣ်ခီ တမ့ၢ်တၢ်ဖးလၢ တၢ်ဖးအီၤတၢ်ခိၣ်မီၤ တၢ်ဖးဒီးခွဲးတၢ်န့ၣ်မး, ယခွဲးတၢ် အတဲဝဲဒၣ် ယခွဲးတၢ် ယခွဲးတၢ်မ့ၢ် ယခွဲးတၢ်မ့ၢ်ကမၣ်ဝဲန့ၣ်ဒုး တဲဝဲဒၣ် နသံက့ၤ တဲဝဲဒၣ်, ယလဲၤကတုၤလၢတၢ်ခွဲးလီၢ်လၢဝဲဆီၣ်တၢ်ယဲန့ၣ်မး, ယဟ့ၣ်တလီၤဆီဝဲ, ယမ့ၢ်အိၣ်ယၤခံလါယကသံ, ခွဲးယၤမ့ၢ်ကမၣ်အီၤဒီးကသံ, တလိၣ်ဘၣ် လီၤဆီနီတပူၤဘၣ်ခွဲး, ယနီၣ်လီၤသး အဝဲသ့ၣ်ဃၣ်ကျၢၤလီၤ ယဟူးလီၤဘျီ ယနီၣ်ဝဲန့ၣ်ထံၣ်လီၤ, သးဝံၤနီၣ်လီၤ, ယံာ်ဝဲလွံၢ်နၣ်ရံၣ်ဘျီ, ဝံၤလီၤ, တကံနီၣ်လီၤသး ဒီးဘျီန့ၣ်, ယဃ့ဘါထုကဖၣ်ကစၢ်ယွၤ နမ့ၢ်ဒုးနီၣ်လီၤက့ၤသး နမ့ၢ်ဒုးမူလၢ ယကမၤက့ၤတၢ်မၤခံဘျီဘျီလီၤ. အဃိစးထီၣ်ဖဲန့ၣ်ဝံၤလီၤဒီး, အခီပညီယနံၣ်အီၤဒီးအိၣ် 70 လံ, ဒီးပှၤဒုးအိၣ်ဘှံးယၤလၢတၢ်ဖံးတၢ်မၤလံ, ဒီးလၢမ့ၢ်ရှဲဝဲဒီးယအိၣ်ဘှံးလံ, ဒီးယတၢ်မၤခံဘျီတဘျီ ယကမၤယွၤတၢ်မၤန့ၣ် တမ့ၢ်လၢ ယဃ့ကျိၣ်ဃ့စ့လၢမ့ၢ်ရှဲနီတမံၤဘၣ် ကျိၣ်စ့တမၤတမၤစၢၤတအိၣ်နီတမံၤဘၣ် တၢ်လၢယွၤကွၢ်ထွဲယၤလၢယမၤယွၤတၢ်မၤ, တၢ်မၤမ့ၢ်အိၣ်လၢယဘၣ်လဲၤဘူၣ်ထီၣ်ဘါယွၤလဲၤဖျဲၣ်န့ၣ်မၢလီၤ. ပှၤမ့ၢ်တဲလၢလဲၤ စီၤလီၤဝီၤလုၢ်ကဲး, ပှၤမ့ၢ်တဲလၢလဲၤဘါယွၤန့ၣ် လဲၤမၢလီၤ လဲၤဘျၢထံ လဲၤမၢလီၤ မဟါလဲၤဘျၢထံလၢပဲတရံးဝါဟီ, လၢပသရၣ်ကၠီၤညိကၠိလၢတၢ်လူၤဖိလိၤန့ၣ် မၢမး, လဲၤဘျၢဝဲထံဖဲန့ၣ် လဲၤသိၣ်လိဝဲလံာ်စီဆှံ လဲၤဘါယွၤလၢကွံမ့ၢ်ပဲမနုၤလဲၤလီၤ. အဃိယကွဲးလဲၤမၤမၤမၤလီၤ ဘျီညါန့ၢ်လံအဃိန့ၣ်ဒီး, တၢ်အဝဲဒုးအိၣ်လီၤ ဒီးဘၣ်ဟဲဖျီ တဂၤလဲၣ် တရၣ်မၤယူၣ်, အဝဲဒၣ် 25 သီအယူၣ်, 25 သီဂီၤနီၤ ဘၣ်ဟဲဖျီဖဲဝံၤ ယကဘါဝဲဒၣ်ယွၤက့နီၤ တ့ၢ်လဲၤမ့ၢ်တ့ၢ်လဲၤဘါယွၤလၢမဲာ်စလီၤ, 25 သီယၤယကဘၣ်လၢမုၢ်ထူၣ်မုၢ်ဃ့လီၤနီၤ, သုကွဲးလဲၤမုၢ်လဲၤမၤဖံစ့ဒ်နီၣ်ထီဘိ ယကၠိဖံစ့ခဲအံၤန့ၣ်နီၤ, အဝဲဒၣ်သုဖံးမိၢ်ဝဲဒၣ်ဒီး သရၣ်မုၣ်သရၣ်ခွါခဲလၢာ်လီၤ လဲၤကၠိဖိသ့ၣ်တဖၣ်လဲၤသ့န့ၣ် လဲၤလၢမဲာ်စလီၤ, ဘၣ်ဆၣ်တ့ၢ်လဲၤမ့ၢ်တုၤမ့ၢ်ပလဲၤလၢဒဲဂီၤလံ ယဃုဒဲန့ၣ်မုာ်မး, ယဃုဒဲန့ၣ် အိၣ်ဝဲဒီးထွဲလဲၤဝါ အိၣ်ဝဲဒၣ်ဒီးကျီၢ် အိၣ်ဝဲဒၣ်ဒီးကမါ, အိၣ်ဝဲဒၣ်ဒီးတၢ်ဒိး အိၣ်ဝဲဒၣ်ဒီးဘျိးဂ့ၤသၣ် အိၣ်ဝဲဒၣ်ဒီးကီၤသၣ်, အိၣ်ဝဲဒၣ်ဒီးတၢ်မျိုးမျိုးလီၤနီၤ လဲၤမုာ်မး, ဒီးပမ့ၢ်လဲၤန့ၣ်ဒီး ပသူၣ်ဝံသးညီသကိးဘါသကိးယွၤ, ယကဟဲဖျီဖဲလၢပက့ၤထီၣ်ဘါယွၤလၢဟံၣ်ဖဲန့ၣ်နီၤ အဃိန့ၣ်န့ၣ် လဲၤဃုသကိးကျဲဂၤမျိုးမျိုး, သုမ့ၢ်လိၣ်တၢ်မၤစၢၤမၤစၢၤ ကလဲၤကလဲၤတဲ သုမ့ၢ်လိၣ်ကါမ့ၢ်ဒီး သုဃုကါဘၣ်ဒီး ပကဃုသုကါလဲဒီးမၤသုလဲၤမုၢ်လၢ်သုကွဲးလီၤလဲၤ, လဲၤသူၣ်ဝံသးညီကိးဒီးယၤ ဘၣ်သးထံၣ်သုဒိၣ်မး ဘၣ်သးအိၣ် ဘူးဒီးသုဒိၣ်မး, သနာ်က့တၢ်ဆၢကတီၢ်တၢ်ညီ, ယဆိကမိၣ်သးယအိၣ်ဘှံးလၢတၢ်မၤဘျီန့ၣ် ယကဟးဘါယွၤကဲတလိၣ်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 , သနာ်က့တၢ်ဆၢကတီၢ်တအိၣ်ဘၣ်အဃိန့ၣ် ယလီၤကီတၢ်ဆၢကတီၢ်ဒိၣ်မး, ဒီးယမ့ၢ်ထံၣ်သုဝဲသူၣ်ဘီၣ်သးစၢ်န့ၣ် ယဘါသုမုာ်ဒိၣ်မး, တၢ်မုာ်ကတၢၢ်လံဝဲန့ၣ် တၢ်ဘူၣ်ထီၣ်ဘါယွၤ တၢ်တဲယွၤကလုၢ်ကထါ တနံၤအံၤယကတဲသုလံာ်စီဆှံဒီတဘ့ၣ် ဒီတခိၣ် ဒီလၢာ်ကၠီဘျီဒီဆၢ, လံာ်စီဆှံတဘ့ၣ် လံာ်စီဆှံလၢအဆၢအါကတၢၢ် လံာ်စီဆှံမၤတဘ့ၣ်, ခါစံးထီၣ် ပတြၢၤန့ၣ်အါကတၢၢ်လီၤ, အါကတၢၢ်လီၤ. သနာ်က့လံာ်စီဆှံတခါအံၤန့ၣ်န့ၣ် ယတတဲလၢအါဘၣ် ယတတဲလၢအဖုၣ်ဘၣ်, လံာ်စီဆှံတဆၢန့ၣ် အိၣ်ဝဲဒၣ်ခံခိၣ်, အဆၢဖိဝဲဒၣ် 32 ဆၢ, 36 ဆၢကတၢၢ်လီၤ. ကနၣ်မ့ၢ်ထံ လံာ်စီဆှံတဆၢလၢပှၤသးစၢ်အဂီၢ်, လံာ်စီဆှံလၢပှၤသးပှၢ်အဂီၢ်, လၢပှၤကိးဂၤဒဲးအဂီၢ်, ပှၤလၢပှၤမုၢ်နံၤနံၤအဂီၢ်, ပှၤတမုၢ်နံၤနံၤအဂီၢ်, လၢမတၤတဂၤအဂီၢ် မတၤတဂၤအဂီၢ် ခဲလၢာ်လီၤ လံာ်စီဆှံတဆၢ. ပှၤကွဲးလံာ်စီဆှံတဂၤမံၤဝဲဒၣ်စီၤဃးကဲ, စီၤဃးကဲန့ၣ် ပှၤကိးလၢဝံနၤဒီး ဝံဃးကဲ, သုနၢ်ဟူမ့ၢ်ဧါ ဝံဃးကဲ, ဝံဃးကဲ. ပှၤကညီအမံၤလၢစီၤဃးကဲတအိၣ်နီတဂၤဘၣ်, ပှၤမံၤလၢအလူတံၢ်န့ၣ် အိၣ်ကဲ အလူတံၢ်ဂဲၤဆၢထၢၣ်လံ, အလူတံၢ်ဂဲၤဆၢထၢၣ်ဖဲကျဲ, ဘၣ်သးထံၣ်န့ၣ်မ့ၢ်အိၣ်ဖဲလဲၣ်ဃီလဲၣ်န့ၣ် ဂဲၤဆၢထၢၣ်, ကၢ်မဲာ်တၢ်န့ၣ်ထံၣ်ဖဲလဲၣ် အလူတံၢ်အိၣ်ဖဲလဲၣ်ကွၢ်လံ တၢ်ယၤအလူတံၢ်အီၤ, ထံၣ်ဘၣ်လံဒီး ထံၣ်ဘၣ်လံ အဝဲသးစၢ်ခိၣ်ဒီး သးစၢ်ခိၣ်, သးခုဒိၣ်မး ထံၣ်ဘၣ်သးစၢ်ခိၣ် สวัสดีครับ สวัสดีครับ သးခုဘီနုာ်ဘီနုာ်, ပှၤထံၣ်ဘၣ်အလူတံၢ်လၢသးခုဒိၣ်မး တမၤယဖီအလူတံၢ်တပဲယဲန့ၣ်, ကဲ, ဝံဃးကဲနီၤ အိးထီၣ်လံာ်စီဆှံနီၤ စးလီၤ လဲၤလီၤ, လဲၤလီၤဒ်ချ့လီၤ ကတၢၢ်လီၤ ယကမၢသုဖးဂၤဖးလီၤ ဖးထီၣ်မ့ၢ်ချ့ ဖးမ့ၢ်ဒိၣ်နီၤ ယမ့ၢ်ဝဲသုဖးနီၤ, တၢ်ဖုကစးထီၣ်လဲၤတၢ်စံၣ်တဲၤတဲလီၤ. ဟ့ၣ် ဝံဃးကဲတဂၤအံၤ ကဲလၢအဖုၣ်တစဲးဖိလီၤ. အဝဲမ့ၢ်ပှၤတဂၤလၢဟဲက့ၤဝဲဒၣ်လၢဘၤဘူလိၣ်, အတၢ်ကဲကုၢ်အလီၢ် ဟဲက့ၤဝဲဒၣ်ဒီးပှၤယူဒၤဖိ ဟဲ အဝဲဒၣ် စီၤအၤစူၤဘၤဘ့လးဟဲက့ၤ ဖဲ AD BC 538 စီၤပၤကိရ့းဟ့ၣ်လီၤတၢ်ကလုၢ်လၢပှၤကဘၣ်ဟဲက့ၤတ့ထီၣ်က့ၤတၢ်လုၢ်ဟံၣ်, အဝဲအံၤဝံဃးကဲဟဲက့ၤပိာ်ဘၣ်ခံ, ဒီးဝံဃးကဲဟဲက့ၤပၣ်ဃုာ်ဝဲဒၣ်ဒီး ဝံအဂၤတဂၤစ့ၢ်နၤ, ဝံဃးကဲ ဝံစကၤရယၤခံဂၤန့ၣ် ဟဲက့ၤဝဲဒၣ်ခံဂၤလၢာ်လီၤ. အကွဲးလံာ်န့ၣ် ဒ်သိးသိးခံဂၤလၢာ်လီၤ. အလီၤဆီဒၣ်ဂၤစဲးဂၤစဲးဖိ အါတက့ၢ်အယၢၤထီၣ်ဝဲဒၣ်စီၤယိၤၡူ ပှၤလုၢ်တၢ်ဒိၣ်, ယၢၤထီၣ်ဒၣ်စီၤစူၤဘၤဘ့လး ပှၤယူဒၤဖိအပဒိၣ်, ပှၤခံဂၤန့ၣ်ယၢၤဝဲမံၤတလဲလဲတလဲလဲခံဂၤ, ပှၤခံဂၤန့ၣ် ယွၤကတိၤတၢ်ဒီးဝဲသ့ၣ်တဖၣ်, ယွၤသူဝဲသ့ၣ်တဖၣ်, ယွၤမၢဝဲသ့ၣ်တဖၣ်, ယွၤကိးထီၣ်ဝဲသ့ၣ်တဖၣ် လၢကဘၣ်ဟဲက့ၤဒီးမၤက့ၤယွၤတၢ်မၤ, ကဘၣ်ဟဲက့ၤဒီးဆှၢပှၤဂီၢ်မုၢ်, ကဘၣ်ဟဲက့ၤဒီးတူၢ်လိာ်က့ၤတၢ်လုၢ်ဟံၣ်. အဃိတနံၤညါ ဝံဃးကဲမ့ၢ်ဝဲဒၣ်ဝံတဂၤလၢ ဟဲက့ၤပိာ်ဝဲဒၣ်ပှၤလဲၤကဲကုၢ်ခံ, လဲၤကဲကုၢ်ပိာ်ပှၤခံ, ဘၣ်ဖှီၣ်ဘၣ်နးပိာ်ပှၤခံ သနာ်က့ လၢတၢ်ဖှီၣ်တၢ်နးအကျါန့ၣ် ယွၤထၢထီၣ်လၢကဘၣ်ကဲထီၣ်ဝံလီၤ. အဃိတနံၤညါအံၤ သူၣ်ဘီၣ်သးစၢ် သးအိၣ်ဖှိၣ်ဖိမတဂၤအံၤမတဂၤက့ၤ လၢသုဘၣ်ကီဘၣ်ခဲန့ၣ် ထီဘိန့ၣ်သ့ၣ်နီၣ်လၢက့ၤ ယွၤဃုထၢသုန့ၣ်တၢ်ကနီၤန့ၣ် သုတၢ်အိၣ်မူန့ၣ်န့ၣ် သုတကျၢၤဂ့ၤတကျၢၤဂ့ၤ, သုနါစိၤဂ့ၤ ပှၤနါစိၤဂ့ၤ, သုဒ်လဲၣ်ဒ်လဲၣ်ဂ့ၤ, ထီဘိန့ၣ်သ့ၣ်နီၣ်လၢက့ၤ မနုၤဃုထၢသုလဲၣ်. ယွၤဃုထၢသုန့ၣ် တၢ်ကနီၤလီၤလီၤ. ဖဲအံၤ ခံမိၤၡ့ အခိၣ် 9 ဆၢဖိ 16, ယတဲသုလၢအိးထီၣ်လၢစၢဖးမ့ၢ်ဒိၣ် လၢမုၢ်ဆါကဲဆၢထၢၣ်သ့ၣ်ဆၢ, ခံမိၤၡ့ အခိၣ် 9 ဆၢဖိ 16, ရိမ့ၤအခိၣ် 9 ဆၢဖိ 14 န့ၣ် အိးထီၣ်တဂၤဒီး ကဲဆၢဖးဆိ ဒီးမ့ၢ်ဘၣ်ယဒုးဆၢထၢၣ်နၤလၢတၢ်အဂ့ၢ်အံၤ, ဒ်သိးယကဒုးနဲၣ်ယစိယကမီၤလၢနၤ, ဒီးဒ်သိးတၢ်ကစံၣ်တဲၤတဲလီၤယမံၤလၢဟီၣ်ခိၣ်ချၢဒီဘ့ၣ်ညါ တၢ်ဘျၢလီၤ. အဝဲအံၤလီၤ ကစၢ်ယွၤဒုးအိၣ်ဒီးပှၤကညီ လၢယွၤအမံၤလၤကပီၤအိၣ်ဒီးအဂီၢ်, လၢပှၤကစံၣ်တဲၤတဲလီၤကစၢ်ယွၤအမံၤအဂီၢ်ဝဲန့ၣ် တိၢ်နီၣ်ဂၤ, ကဲ, ရိမ့ၤ 9:17 ဒီး ဖးဒီး, ဖးမ့ၢ်ဒိၣ် ကဲဆၢဖးဒီး မ့ၢ်ခွဲး, အဒ်သိးလိာ်သးက အဂ့ၢ်ဒ်အံၤ, တၢ်ပှဲၤသးစံးဘၣ်ဖၤရိၤ, လၢတၢ်အံၤတမံၤဒၣ်လဲာ်အဃိ, ယဒုးအိၣ်ထီၣ်နၤ ဒ်သိးယကဒုးနဲၣ်ယစိယကမီၤလၢနၤ, ဒီးဒ်သိးယကဒုးဟူထီၣ်သါလီၤယမံၤလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. မ့ၢ်တၢ်ဘျၢလီၤ. ပှၤတဂၤလၢယွၤတဲဝဲဒၣ် ယဒုးအိၣ်ထီၣ်နၤ ယဒုးအိၣ်ဖျဲၣ်နၤလၢယကမၤဒိၣ်ထီၣ် နကမၤလၤမၤကပီၤယမံၤအဂီၢ်လီၤန့ၣ်န့ၣ် မ့ၢ်ဝဲဒၣ် စီၤပၤမတၤတဂၤလဲၣ်. စီၤပၤဖၤရိၤ အကဲဝဲဒၣ်မနုၤကီၢ်တဘ့ၣ်လဲၣ်, ကီၢ်မနုၤလဲၣ်, ပှၤအဲၤကူပတူး. စီၤပၤတဂၤအံၤ ယွၤပာ်လၢကဘၣ်လဲၤတဲပှၤလၢယွၤကလုၢ်ကထါ ယွၤအမံၤ မၤလၤကပီၤကစၢ်ယွၤ မၤဒိၣ်ထီၣ်ယွၤအမံၤ, ကဲကဒါလၢပှၤလၢထီဒါယွၤတဂၤ အဝဲမ့ၢ်ပှၤသုးခိၣ်ဖိ, ပှၤတသ့ၣ်ညါယွၤဘၣ်, ပှၤတဘါယွၤဘၣ်တဂၤ, ဒ်သိးဒီးကသ့ၣ်ညါယွၤ ကကဲထီၣ်က့ၤပှၤဘါယွၤဖိတဂၤန့ၣ် ကစၢ်ယွၤဆှၢလီၤမတၤတဂၤလဲၣ် လၢအအိၣ်န့ၣ်, စီၤမိၤၡ့ဒီး စီၤအၤဟရိၣ်လၢအအိၣ်, ပှၤအံၣ်စရ့လးဖိလဲၤလၢအအိၣ်, လၢကဘၣ်မၤလၤကပီၤကစၢ်ယွၤ ဒ်သိးကသ့ၣ်ယွၤဒီး အဝဲအဃိန့ၣ်ဒီးပှၤ အဝဲကတဲကဒီးယွၤတဆီဒီး အဝဲန့ၣ်လီၤ. ကစၢ်ယွၤတ့လီၤနၤ လၢနကဘၣ်မၤဖျါကစၢ်ယွၤအမံၤ, မၤလၤကပီၤကစၢ်ယွၤအမံၤဝဲန့ၣ် တၢ်တခါန့ၣ် တၢ်မ့ၢ်နီၣ်နီတဘျီန့ၣ်, ဖဲအံၤဒီး ဝံယၡါယၤ 13 ဆၢဖိ 7 ကယဲၢ်ပှၤလၢတၢ်ကိးယမံၤလၢအလိၤ, ဒီးလၢယတ့လီၤအီၤလၢယလၤကပီၤအဂီၢ်, မ့ၢ်မးယတ့အီၤဒီးယမၤအီၤလီၤ. တၢ်ဘျၢလီၤ. ကစၢ်ယွၤတ့လီၤပှၤကညီကိးဂၤဒဲးလၢမနုၤအဂီၢ်လဲၣ်, လၢယွၤလၤကပီၤအဂီၢ်လီၤ. သးဝံၣ်နီၣ်န့ၣ်တၢ်တဂၤန့ၣ် ယွၤလၤကပီၤအဂီၢ်လီၤ. ယွၤတ့လီၤသ့ယွၤလၤကပီၤအဂီၢ်လီၤ တၢ်ဝဲန့ၣ်လီၤ. တၢ်အဂီၢ်လၢအဂၤန့ၣ်န့ၣ် တလိၣ်ဒံးဘၣ်. တမၤဘၣ်န့ၣ် တလိၣ်တမ့ၢ်ဘၣ်မၤ, ပှၤဂၤအဂီၢ်မၤ, မတၤတဂၤအဂီၢ်မၤ, မိၢ်ပၢ်အဂီၢ်မၤ, ကသံၣ်ကစၢ်အဂီၢ်မၤ, သနာ်က့ တၢ်တဂီၢ်တခါလၢယွၤတ့လၢၤပှၤ အတၢ်အတိာ်ပာ်ပညိၣ်တိၢ်ကတၢၢ်န့ၣ် မ့ၢ်ဒၣ်ယွၤအဂီၢ်တခါအံၤလီၤ. သးဝံၣ်နီၣ်န့ၣ်တၢ်တဂၤန့ၣ် ယွၤအဂီၢ်တခါအံၤလီၤ. ဖဲအံၤန့ၣ် ယွၤတ့လီၤပှၤန့ၣ် အတၢ်ပညိၣ်ကိးဂၤဒဲး တဂၤတမံၤတဂၤတမံၤ တၢ်ပညိၣ်ကိးဂၤဒဲး. စီၤၡလိၤမိၣ် ယွၤတ့လီၤလၢကဘၣ်တ့တၢ်ဒ်အံၤ, 2 ၡမူၤအ့လးအခိၣ် 7:12 ဒီးတုၤလၢ 13, 2 ကွဲးနၢ်အခိၣ် 28 အဆၢဖိ 2 ဒီးတုၤလၢ 6, ယွၤဃုထၢစီၤၡမိၤလၢကတ့န့ၢ်ယွၤအဟံၣ်ဝဲဒၣ်. အဃိမၤနီၣ်လံာ်စီဆှံဖိကျါဂ့ၤမး, 2 ၡမူၤအ့လးအခိၣ် 7:12, 13, 2 ကွဲးနၢ်အခိၣ် 28 အဆၢဖိ 2 တုၤလၢ 6, ယွၤတ့လီၤစီၤၡမိၤ, ယွၤဒုးအိၣ်ထီၣ်စီၤၡမိၤလၢကမၤယွၤအဟံၣ်ဝဲန့ၣ်လီၤ. လဲၤကဒီးဖဲအံၤန့ၣ်န့ၣ် ပထံၣ်ဘၣ်ကဒီးလၢစီၤပၤစီၤဒၤဝံး အနီၢ်ကစၢ်ဒၣ် 2 ကနၣ်ရံၣ် 28 အဆၢဖိ 4, စီၤဒၤဝံးစံးဝဲဒၣ် ယွၤဃုထၢယၤလၢယကဘၣ်ကဲစီၤပၤလၢအံၣ်စရ့လးအဖီခိၣ်လီၤထူလီၤယိာ်လီၤ. စီၤဒၤဝံးန့ၣ် ယွၤဃုထၢလၢဘၣ်ကဲစီၤပၤလီၤထူလီၤယိာ်လၢအံၣ်စရ့လးအဖီခိၣ်လီၤ. အဝဲန့ၣ်လီၤဆီဒိၣ်မး, ဒီးလၢစီၤဒၤဝံးတၢ်ကတိၤလီၤစိၤလီၤထီန့ၣ်န့ၣ် စီၤဒၤဝံးအချံလၢကစၢ်ယွၤကရဲလီၤဟံးန့ၢ်ဝဲဒၣ်န့ၣ် ယ့ၣ်ၡူးအတၢ်ပၢန့ၣ်မ့ၢ်တၢ်ပၢလၢလီၤထူလီၤယိာ်အဃိန့ၣ်လီၤ. အဝဲသ့ၣ်ညါလၢကဘၣ်မၤပှဲၤဝဲဒၣ်ကစၢ်ယ့ၣ်ၡူးခရံာ်တၢ်လီၤစၢၤလီၤသွဲၣ်. အဃိ မးသဲခိၣ် 1 အဆၢဖိ 1 န့ၣ်န့ၣ် လံာ်စီဆှံစံးဝဲဒၣ် ကစၢ်ခရံာ်န့ၣ်ဟဲလီၤစၢၤလၢစီၤဒၤဝံးအချံအသး, တမ့ၢ်လၢစီၤအၤဘြၤဟၣ်ဘၣ်, စီၤအၤဘြၤဟၣ်န့ၣ်ဝဲယိာ်ဝဲဒၣ်လၢခံတစဲး. အဃိ စီၤဒၤဝံးန့ၣ် ယ့ၣ်ၡူးဟဲလီၤစၢၤလီၤ. စီၤဒၤဝံးတဲ ယဘီယမုၢ်န့ၣ် ယွၤဃုထၢလၢကဘၣ်ပၢတၢ်လီၤထူလီၤယိာ်လီၤ. အဖိခွါန့ၣ်န့ၣ် ကဘၣ်မ့ၢ်ဝဲဒၣ်ပှၤတ့တၢ်လၢဟံၣ်လီၤ. ဝံယံးရမံယၤန့ၣ် ယွၤတ့လီၤလၢကဘၣ်ကဲမနုၤလဲၣ်, ကဘၣ်ကဲဝဲဒၣ်ဝံလီၤ. အဃိ ယွၤဃုထၢပှၤကညီစၢၤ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 လီၤ. တဂၤတပူၤ တဂၤတမံၤ တဂၤတမျိုး ယွၤဃုထၢဝဲလီၤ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 ခဲလၢာ်လီၤ. နကဲပှၤကညီတမ့ၢ်တၢ်နါကၠိဘၣ်. နကဲထီၣ်ပှၤကညီတမ့ၢ်တၢ်လၢဘၣ်ဆၢဘၣ်တီၤဖုးသးဘၣ်, တၢ်ဘၣ်ဖုးတီၤတမ့ၢ်ဘၣ်. တမ့ၢ်တၢ်နီၢ်ယွၤအိၣ်ဒီးတၢ်ကျဲ ယွၤထံၣ်ဆိပှၤကညီ ယွၤကျဲၤဆိ ယွၤမၤဆိပှၤ ယွၤကတီၤဆိနၤနဂီၢ်ကိးမံၤဒဲး. တၢ်ခဲလၢာ်လၢနကဲထီၣ်ပှၤကညီလံနီၤန့ၣ် နအိၣ်ဝဲဒၣ်ဒီးနတၢ်တိာ်ပာ်ခဲလၢာ်, နအိၣ်ဝဲဒၣ်ဒီးယွၤတၢ်တိာ်ပာ်ခဲလၢာ်လၢနဂီၢ်လီၤ. အဃိတနံၤညါအံၤ ပှၤလၢမ့ၢ်ဝဲဒၣ်ပှၤကညီဖိဖီခိၣ်ဖိသ့ၣ်တဖၣ် လၢကဲထီၣ်ပှၤကညီလံန့ၣ် ဝဲဒၣ်ပနာ်လၢယွၤတ့လီၤမူခိၣ်အဃိဝံၤလီၤတ့လီၤပှၤကညီလီၤ. မုၢ်ဃုနံၤတနံၤ နွံနံၤန့ၣ် ယွၤအိၣ်ဘှံးဒီးပှၤလၢစုဝဲဒၣ်လီၤ. ပနာ်ဒၣ်နီၤ တနွံန့ၣ်အိၣ်ဝဲဒၣ် 7 သီ တလါန့ၣ်အိၣ်ဝဲဒၣ် 4 နွံဒီးပာ်ပနီၣ်ယၤန့ၣ်. အဃိတနံၤညါအံၤန့ၣ်န့ၣ် ကစၢ်ယွၤတ့လီၤပှၤကညီလၢအတၢ်ပညိၣ်တၢ်တိာ်ပာ်ဒိၣ်ကတၢၢ်န့ၣ်မ့ၢ်ဒၣ်တၢ်ဝဲန့ၣ်လီၤ. ဖဲအံၤ ပသ့ၣ်ညါစဲးကဲဒ်ပတဲမုၢ် စီၤပီလူး ကလၤတံခိၣ် 1 အဆၢဖိ 15 တုၤလၢ 19 န့ၣ် ယွၤဃုထၢယၤလၢယမိၢ်ဒၢလီၢ်ပူၤလၢယကဘၣ်စံၣ်တဲၤတဲလီၤကစၢ်ခရံာ်တၢ်သးခုကစီၣ်လီၤ တဲဝဲဒၣ်. ဖးလီၤဆီယၤတၢ်တခါန့ၣ် စီၤပီလူးတကျၢၤယွၤဘၣ် တကျၢၤကစၢ်ခရံာ်ဘၣ် ကလဲၤမၤသံကစၢ်ခရံာ်လီၤနီၢ်ကီၢ်န့ၣ် ကစၢ်ခရံာ်တဲနမၤဆါယၤနးမးလဲၣ် တဲဝဲဒၣ်. ခီဖျိလၢစီၤပီလူး ကလဲၤမၤသံဘၣ်တၢ်မ့ၢ်စ့ၢ်ကီး တၢ်မၤဝဲန့ၣ်န့ၣ် မ့ၢ်တၢ်လဲၤမၤသံကစၢ်ခရံာ် ကစၢ်ခရံာ်ဒိကနၣ်လၢတၢ်အိၣ်ဖှိၣ်ဖိ တၢ်မၤလၢအအၢမၤနး သနာ်က့ကစၢ်ယွၤ ကတဲာ်ကတီၤလၢအဂီၢ် တၢ်တနံၤလၢအတၢ်လဲၤကဲဝဲ ကဲဒၣ်ကဒါက့ၤ စီၤလူး အမံၤလဲၤကဒါလဲၤစီၤပီလူး အဃိတနံၤညါအံၤ ယွၤမိၢ်ပှၢ်သ့ၣ် နတၢ်အိၣ်မူန့ၣ် နဃုထၢကစၢ်ယွၤနီတဘျီဘၣ်. စီၤယိၤဟၣ်တဲဝဲဒၣ် ကစၢ်ခရံာ်တဲဝဲဒၣ် သုဃုထၢယၤမ့ၢ်ယဃုထၢသုလီၤ. ကစၢ်ယွၤဃုထၢဆိပာ် အဃိတနံၤညါအံၤ ယွၤဃုထၢသးကစၢ်ယွၤ ပျဲကစၢ်ယွၤဃုထၢပှၤလၢတၢ်အိၣ်မူ ဒီးတၢ်မၤလိခံတီၤတတီၤလၢယအဲၣ်ဒိးတဲက့ၤသု ဝံဃးကဲကဟဲက့ၤလံ ဝံဃးကဲ အတၢ်ကွဲးတၢ်လၢပဂီၢ် အတၢ်အိၣ်ခံမံၤလီၤ. ဘၣ်ဃးလၢ ကီၤလၤဝါကိးလၢ priority တၢ်လၢ priority န့ၣ် အခီပညီ တၢ်ဃုထၢဆိတၢ်မၤဆိ တၢ်ဃုထၢဆိတၢ်မၤဆိ ကစၢ်ယွၤအိၣ်ဒီးတၢ်ဃုထၢဆိတၢ်မၤဆိလၢအတၢ်ပညိၣ်တၢ်တိာ်ပာ်ဟူဒၣ်ဝဲစုာ်စုာ်လီၤ. ပှၤကညီနာ်က့ အိၣ်ဒီးတၢ်ဃုထၢဆိတၢ်မၤဆိလၢအတၢ်သမူပူၤစုာ်စ့ၢ်ကီးလီၤ. တၢ်လၢ priority န့ၣ် အိၣ်ဂၤမံၤဂၤမျိုးလီၤ. တၢ်မၤလၢယဘၣ်မၤဆိန့ၣ်အိၣ်တမျိုး, နဲနကဘၣ်မၤဆိတၢ်န့ၣ်အိၣ်တမျိုး, တၢ်မၤလၢအဒိၣ်လၢနတၢ်မူန့ၣ်အိၣ်တမျိုး, ယဲတၢ်မၤလၢအဒိၣ်န့ၣ်အိၣ်တမျိုး, ယွၤနာ်က့လၢတၢ်မူန့ၣ်အဒိၣ်န့ၣ်အိၣ်တမျိုးစ့ၢ်. ကဲ, အဃိန့ၣ်ဒီး တၢ်ဂ့ၢ်ကဲထီၣ်သးဖဲအံၤ ဘၣ်ဃးဒီးလံာ်ဃးကဲတဘ့ၣ်အံၤ တုၤလၢပှၤဟဲက့ၤတုၤတဘျီ, ကဲ, ကွၢ်လီၤနီၤ ဃးကဲ, ယကဖးန့ၢ်သုလၢအဖုၣ်ပူၤတီၤပူၤတီၤဖိဖဲအံၤလီၤ. ဃးကဲတၢ်ကွဲးဖိတခါအံၤ တဲဝဲဒၣ် ဒီးယွၤအကလုၢ်ဟဲဘၣ်ဝံဃးကဲအစုပူၤဒီးစံးဝဲဒၣ်, သုအိၣ်သုဆိးလၢဟံၣ် အိၣ်ဒီး အသ့ၣ်ဘ့ၣ်ဘၣ်, အသ့ၣ်ဘ့ၣ်ဘၣ် ဟံၣ်ခိၣ်လၢညါခီ, ဒီးဟံၣ်တဖျၢၣ်အံၤအိၣ်သယုၢ်န့ၣ် အကတီၢ်ဘၣ်စ့ၢ်ကီးဧါ. ပှၤယူဒၤဖိဟဲက့ၤလံ, ဟဲက့ၤတုၤလံ, တုၤလၢယရူၤၡလ့ၣ်လံ. အဝဲသ့ၣ် ယွၤအတၢ်ပညိၣ်လၢအဝဲသ့ၣ်အဂီၢ်န့ၣ်န့ၣ် ကဘၣ်က့ၤတ့ဟံၣ် အဃိန့ၣ် ယွၤပျဲစီၤပၤကိရ့ၣ်ပျၢ်ဝဲသ့ၣ်, သနာ်က့အဝဲသ့ၣ်ဟဲက့ၤအဂီၢ်န့ၣ် အ priority အဂီၢ်န့ၣ် ဆိကတၢၢ်န့ၣ် မၤဆိလၢကစၢ်ဟံၣ်လီၤ. မၤဆိလၢကစၢ်ဟံၣ်, တကမၣ်တကမၣ် မၤဆိဟံၣ်ဘျီန့ၣ် အိၣ်ဘှံးဒီးဖဲန့ၣ်နီၤ, အသီၣ်တဲလီၤ, အိၣ်လၢဟံၣ်မုၢ်ဆိးပၢၤလီၤ, ဟံၣ်ဖးဒိၣ်ဖးလီၤ. ဟံၣ်ကျါန့ၣ် ပှၤလၢကိးလၢ panel, panel န့ၣ် အခီပညီဟံၣ်ဖးဒိၣ်, ဟံၣ်ဖးဒိၣ်န့ၣ်သ့ၣ်ဘၣ်ဖးဒိၣ်ဖးလဲၢ်ကျါ, တၢ်လၢသ့ၣ်ဘၣ်န့ၣ်အိၣ်ဒီး ဆီလဲၣ်မးအိၣ်ယ့ၣ်, သ့ၣ်ဘၣ်လၢပှၤမၤဝဲဒၣ် စိာ်ပာ်သ့ၣ်ဘၣ်န့ၣ်လဲၣ်မး, လီၤဆ့ၣ်နီၤပျါပျါပျါတအံၣ်ဘၣ်, တီၢ်ယုၢ်, အဝဲသ့ၣ်ကိးလီၤသ့ၣ်သ့ၣ်အါဖဲန့ၣ် ကိးလီၤသ့ၣ်မးတီၢ်ယုၢ်, အဝဲန့ၣ်ဟံၣ် panel ကိးလၢကိးလၢ panel house န့ၣ် ဟံၣ်ဖးဒိၣ်, တီၢ်ယုၢ်သ့ၣ်ဘၣ်တီၢ်ယုၢ်မးလၢခိၣ်ဒူခါတတိၢ်သ့ၣ်ဘၣ် လီၤလူလီၤဘျၢၣ် ကစၢ်ယွၤဟ့ၣ်ဝဲတသ့ဝဲနီတဘိဒီး အိၣ်လီၤဘှံးလီၤဘှီး အိၣ်ထီၣ်ဂဲၤထီၣ်ပှဲၤယၤန့ၣ်, တဘျီဃီဝဲ ကစၢ်တဲ ဝံဃကဲ နတဲဘၣ်ပှၤ အံၣ်စရ့လးဖိယူဒၤဖိကျါန့ၣ် အတၢ်မၤဘၣ်ဝဲလဲၣ်န့ၣ် ဟဲက့ၤမၤဆိလၢဟံၣ်, ယမၢဟဲက့ၤတဲလၢဟံၣ်ဒီး တတဲဟံၣ်ဒီး အိၣ်ယဲန့ၣ်မး, ဟံၣ်လီၤယဲန့ၣ်ဘၣ်ဝဲလဲၣ်, လဲၤဒီးကနၣ်ဝဲ ဒီးခဲကနံၣ်အံၤ တၢ်သွံၣ်မုၢ်ဂီၢ်မုၢ် ယွၤစံးဝဲဒ်အံၤ, ခီပညီ စီၤဃကဲတဲဘၣ်က့ၤပှၤဂီၢ်မုၢ်, ကွၢ်ဆိကမိၣ်သုကျဲအိၣ်ကပိာ်န့ၣ်တက့ၢ်. ကွၢ်ဆိကမိၣ်သုကျဲတက့ၢ်. ပှၤယူဒၤဖိလၢဟဲက့ၤတုၤလၢယွၤအဖၢဖၢဆၢ ယွၤပာ်ဝဲဒၣ်လၢကဘၣ်ဟဲက့ၤတဲယွၤတၢ်လၢဟံၣ်န့ၣ် တဲလၢကစၢ်ဟံၣ်, အကစၢ်ဟံၣ်ဖးဒိၣ်ဖးဒိၣ်ဘျီ အိၣ်ဒ်န့ၣ် တတဲလၢယွၤဟံၣ်လၢၤဘၣ်, တမၤဝံၤယွၤတၢ်လၢဟံၣ်လၢၤဘၣ်. ယွၤတဲညါကွၢ်ဆိကမိၣ်သုကျဲတက့ၢ်. အဃိတနံၤအံၤ တၢ်စံၣ်တဲၤတဲလီၤခိၣ်တီမ့ၢ်ဒၣ် consider your ways. ကွၢ်ဆိကမိၣ်သုကျဲတဖၣ်တက့ၢ်. ပတၢ်အိၣ်မူဒ်လဲၣ်, ပမၤတၢ်မနုၤလဲၣ်, ပတၢ်အိၣ်သးဒ်လဲၣ်ဖဲလဲၣ်န့ၣ်, တၢ်လၢပကစၢ်ဒီးပကစၢ်သ့ၣ်ညါလီၤ. ဒီးတၢ်ကျဲၤလိာ်တၢ်မူနၤလဲၣ်, တၢ်ကိးမံၤဒဲးလၢနမၤန့ၣ် ပှၤတသ့ၣ်ညါဝဲလၢယွၤသ့ၣ်ညါ လံာ်စီဆှံကဟ့ၣ်ဒံးဝဲ. အဃိတနံၤညါအံၤ ကွၢ်ဆိကမိၣ်နကျဲတက့ၢ် ယွၤတဲဒၣ်. သူၣ်ဘီၣ်သးစၢ်သ့ၣ်တနံၤညါအံၤ, တၢ်အိၣ်ဖှိၣ်ဖိသ့ၣ်တနံၤညါအံၤ, မတဂၤဂ့ၤမတဂၤဂ့ၤတနံၤညါအံၤ, ပတၢ်အိၣ်မူန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ယွၤတဲဝဲတၢ်တခါန့ၣ် ထီဘိပလီၢ်သး ကွၢ်ဆိကမိၣ်ကျဲတက့ၢ်. ကွၢ်ဆိကမိၣ်သုကျဲတက့ၢ်လၢ ပှၤအံၣ်စရ့လးဖိကဘၣ်တ့တၢ်လၢဟံၣ် ကဘၣ်မၤယွၤတၢ်မၤလၢအဆိန့ၣ်န့ၣ် မၤဆိလၢဟံၣ်ဘျီန့ၣ် အိၣ်ပတုာ်သးယၤ. ကဲလဲၣ်ဒီး သုဖှံတၢ်အါတဟဲစိာ်နိာ်တၢ်စှၤ, သုကအီၣ်တၢ်ဒီးသုတအီၣ်ကူာ်ဘၣ်, သုတအီဘျဲဘၣ်, သုအီတၢ်ဒီးတဘျဲးအီဘၣ်, သုကူသုအၢ သုဒိးကူသုသး, ဒီးသုတလၢာ်ဘၣ်သုကျါဘၣ်. ပှၤလၢအဒိးလဲသးန့ၣ် န့ၢ်ဘူးလဲန့ၣ် ဒၢန့ၢ်ဘူးလဲလၢထီၣ်ဖျိပူၤလီၤ. သုတၢ်ဝဲအံၤန့ၣ်န့ၣ် သုတမၤဆိလၢယဂီၢ်ဘၣ်, သုမၤဆိလၢသုတၢ်ဒၣ်ဝဲအဃိန့ၣ်န့ၣ် သုအီၣ်တၢ်သုတဘျဲးအီဘၣ်, သုမၤအီၣ်တၢ်သုသူၣ်အီၣ်တၢ်သုတအီဘၣ်, သုလဲၤတူၢ်ငါသးဒီးသုပၢနုာ်စ့ဘၣ်လၢထၢထူၣ်ဖျိ, နမ့ၢ်ပၢနုာ်စ့လၢထၢထူၣ်ဖျိန့ၣ် နစ့မၤဘၣ်လီၤ. လီၤတဲာ်လီၤမၢ်လၢာ်လီၤ. အစ့န့ၣ်မနုၤမးတအိၣ်ဘၣ်, အတၢ်န့ၣ်မၤလဲၤလိၤစ့အိၣ်နီတဘျီလီၤ, မၤလဲၤလိၤစ့အိၣ်နီတဘျီ ကဲသးဒိၣ်ခါသဲးဖဲ လဲၤမၤလဲၤလိၤစ့အိၣ်နီတဘျီ ကဲသးဒိၣ်နီတဘျီဘၣ်. ပှၤယူဒၤဖိသ့ၣ်တဖၣ်လၢအဝဲသ့ၣ်တ prioritize ဆိယွၤအတၢ်မၤဘၣ်, တပာ်ဒိၣ်ဆိယွၤအတၢ်မၤဘၣ်, တထံၣ်ဆိယွၤလၢညါဘၣ်, တဆိကမိၣ်ဒိၣ်ဆိယွၤလၢညါဘၣ်အဃိန့ၣ်န့ၣ် အတၢ်မၤန့ၣ်မနုၤမးတကဲထီၣ်ဘၣ်. လဲၤဒီးတကတၢၢ်ဒံးဘၣ်, ယွၤတဲဒီးဖဲဒီး ယွၤစံးဒ်ကွၢ်ဆိကမိၣ်သုကျဲအပူၤန့ၣ်တက့ၢ်, ခံဘျီတဘျီ အဆၢဖိ 5 တဘျီ အဆၢဖိ 7 တဘျီ လဲၤထီၣ်လၢကစၢၢ်ကျိဟဲစိာ်တ့ၢ်ဒီးမၤဟံၣ်တက့ၢ်. ဒီးယကမုာ်လၤသးလၢအပူၤ ဒီးယကဒိးတၢ်လၢကပီၤလီၤ. ယွၤစံးဝဲဒၣ်, လဲၤကိးလီၤန့ၢ်က့ၤသ့ၣ်သုကိးသုဟံၣ်ဝံၤလံ လဲၤကိးန့ၢ်က့ၤသ့ၣ်လၢယဂီၢ်, ဒ်သိးဒီးယကမုာ်လၤသးခုဒၣ်ဒီးသုလၢဟံၣ်ပူၤန့ၣ်လီၤ. တၢ်ကတိၤဖိတခါန့ၣ် ဘၣ်ယၤမိၢ်လိမး, ကစၢ်ယွၤန့ၣ် ဘၣ်ပဆိကမိၣ် တၢ်ကစၢ်ဒၣ်မ့ၢ်အိၣ်ဟ့ယုၢ်လၢ, အိၣ်ပိာ်ယုၢ်လၢ, အိၣ်မၢယုၢ်လၢ ပှၤတနီၤမ့ၢ်သးမၢဘၣ်ပှၤမးတဘူၣ်ဘၣ်. ပှၤတနီၤပှၤမ့ၢ်ကွၢ်မဲာ်သၣ်န့ၣ် ပှၤပျံၤဝဲဒၣ်. ဝဲပဆိကမိၣ်မ့ၢ် ကစၢ်ယွၤတဲဒၣ် တ့န့ၢ်အတၢ်လုၢ်ဟံၣ်ဖိတဖျၢၣ်လၢ ယကလဲၤသူၣ်ဖှံသးညီဒီးသုစ့ၢ်. အအံၤပဘါယွၤယဲ မ့ၢ်နအိၣ်လဲၣ်, မ့ၢ်နအိၣ်လၢပကျါဖဲလဲၣ်, တဲဒ်န့ၣ်လီၤ, မ့ၢ်နအိၣ်လၢပကျါလၢမ့ၢ် ယအိၣ်လၢပကျါဘၣ်မ့ၢ်န့ၣ် ယွၤသးခုဒိၣ်ဘၣ်, သုမ့ၢ်တြီန့ၣ် ယွၤသးခုဒိၣ်မး. သုမၤလၢပှၤန့ၣ် ယွၤသးခုဒိၣ်မး. သုလဲၤဖဲလဲၣ် သုဟ့ၣ်ယွၤလၢတၢ်လၢကပီၤန့ၣ် ယွၤသးခုဒိၣ်မး. တၢ်ဘူၣ်ထီၣ်ဘါထီၣ်တၢ်န့ၣ် ယွၤသးခုဒိၣ်မး. တၢ်ဖးယွၤကလုၢ်တၢ်န့ၣ် ယွၤသးခုဒိၣ်မး. အဃိတၢ်ဝဲန့ၣ် ယွၤသးဖှံ ယွၤသးခုလၢအတၢ်လုၢ်ဟံၣ်လၢအိၣ် ဒီးပကလဲၤဘါလၢတၢ်လုၢ်ဟံၣ်ပူၤ, တၢ်မၤသးခုကစၢ်ယွၤ, ကဲလဲၣ်ဒီး သုကွၢ်လၢ်တၢ်အါဒီးကွၢ်ကွၢ်တၢ်ဆံးလီၤ. သုဟဲစိာ်တၢ်ဆူဟံၣ်ပူၤဒီး ယအူဝံၤဒံးကွံာ်လီၤ. ဘၣ်မနုၤလဲၣ်န့ၣ် တၢ်သမုၢ်ဂီၢ်ယွၤစံးဝဲဒၣ်, တၢ်လၢယဟံၣ်ဖိသံအဃိ သုဃ့ၢ်တၢ်တဂၤလၢသုဟံးတၢ်ဝဲစ့ၢ်ကီးအဃိလီၤ. ကစၢ်တဲလၢသုမၤဘူၣ်တၢ်ဒီးယတကနၣ်ဃုာ်သုဘၣ်, သုမၤတၢ်မနုၤဒီးယတကနၣ်, သုဒုးဘၣ်ဒီးယတကနၣ်ဘၣ်, သုမၤတၢ်ဘၣ်ကဒီးယတကနၣ်နီတမံၤဘၣ်. မ့ၢ်လၢသုတပာ်ဒိၣ်ဆိယၤဘၣ်အဃိန့ၣ်လီၤ. သုမၤဆိသုတၢ်ဝဲန့ၣ် ယၤန့ၣ်သုပာ်အီၤလၢခံလီၤ. ယွၤန့ၣ်ပာ်နီတဘျီန့ၣ်လၢခံန့ၣ် ယွၤဖိခွါသ့ၣ်, ပာ်အီၤလၢယွၤမဲာ်, ပာ်ယွၤလၢသုမဲာ်ညါထီဘိ. စီၤဒၤဝံးတဲလၢယပာ်လီၤယွၤလၢယမဲာ်ညါထံဃီလီၤ. မ့ၢ်အိၣ်လၢစုခါဒီးယတဟူးတဝးဘၣ်. ကဲ, ပအိးထီၣ်ဘၣ်အိးထီၣ်လံာ်လၢစီၤဘိတဆၢဒ် တဲစီၤကၤကဲဒီးက့ၤလၢစီၤဒၤဝံးတဆၢလိၣ်ဘၣ်. ကဲ, လံာ်စံးထီၣ်ပတြၢၤ 16, ကဲ, စံးထီၣ်ပတြၢၤ 16 န့ၣ် ကွၢ်နီၤ, စံးထီၣ်ပတြၢၤ 16 ဆၢဖိ 8. ကဲ, လံာ်စီဆှံဖိတစဲးဝဲဒၣ်ဖးန့ၣ်တစဲးဖိ ယပာ်လီၤယွၤလၢယမဲာ်ညါထံဃီလီၤ. မ့ၢ်အိၣ်လၢစုခါဒီးယတဟူးတဝးဘၣ်. စံးထီၣ်ပတြၢၤ 16 အဆၢဖိ 8. အဃိ ပှၤယူဒၤဖိန့ၣ်တပာ်လီၤယွၤလၢအမဲာ်ညါ, ကစၢ်ယွၤအံၤန့ၢ်မး ကစၢ်တဲမး, သုဘၣ်တၢ်ဆိၣ်ဂ့ၤတသ့ဘၣ်, သုအီၣ်တကူာ်တအီတကွဲးဘၣ်, သုစ့တအိၣ်ကျိတအိၣ်ဘၣ်, သုထၢၣ်ခံကျိ သုမၤတၢ် သုတၢ်မနုၤမးကဲထီၣ်ကဲထီၣ်တအိၣ်ဘၣ်, သုမၤဘူၣ်သုဘါယွၤဒီးသု ယတဆိၣ်ဂ့ၤသုဘၣ်. တၢ်ကိးမံၤဒဲးလၢပမၤအီၤဆိလၢယွၤအမဲာ်ညါန့ၣ်န့ၣ် တၢ်တခါန့ၣ်န့ၣ် ပမ့ၢ်တပာ်ဒိၣ်ယွၤဘၣ်, တၢ်မၤလၢတၢ်ပပာ်က့ၤယွၤလၢခံန့ၣ်န့ၣ် သ့ၣ်နီၣ်လၢက့ၤထီဘိ, တၢ်မနုၤဂ့ၤတၢ်မတၤဂ့ၤ နမၤယွၤတၢ်န့ၣ်ယွၤတအဲၣ်, ပာ်ယွၤလၢညါကတၢၢ်န့ၣ် ယွၤကလူၤပိာ်ထွဲနတၢ်ဆိၣ်ဂ့ၤလၢခံကတၢၢ်လီၤ. အဃိတနံၤညါအံၤ သုဝဲသုဘီၣ်သးစၢ်လံ, ပၢ်ကစၢ်လံညါ Desmond Doss အဝဲအတၢ်ဂီၤန့ၣ် Mel Gibson ဒိဒံးတၢ်ဂီၤမူ, ဒီးအိၣ်ဝဲဒၣ်ဒီးဆူၣ်သ့ၣ်ဆူၣ်သ့ၣ်တဖၣ် အဝဲမ့ၢ်ပှၤမုၢ်လိသးစၢ်တဂၤ လဲၤကဲသုး တဘၣ်သးခးသံဒုၣ်ဒါ, အဝဲမၤလၢကသံၣ်တၢ်မၤ မၤလၢ medic, သနာ်က့ဝဲလဲၤလၢတၢ်ဒုးပူၤန့ၣ် ဘၣ်လဲၤတွံၢ်ပှၤသုးဖိ ယိးပှၤသုးဖိ မၤဘျါပှၤသုးဖိ ဆဲးကသံၣ်ကသီ ကွၢ်ထဲ အတၢ်မၤလံ, သနာ်က့တၢ်ဒုးကဲထီၣ်လၢကစၢၢ်ဒီခိၣ် လ့ခိၣ်တဘျီ အဝဲနီၢ်ကစၢ်ဒၣ်ဝဲ အမူဒါန့ၣ်သ့ၣ်ညါသ့ဒဲးကဝံၤ, အဃိသတးန့ၣ် ပှၤတဲနံၤဖးဒဲးအီၤ, ပှၤကွံာ်အီၤတခီၣ်ဖံးဖိ, ပှၤမၤတရီတပါ မ့ၢ်အဝဲဘါထုကဖၣ်တၢ်, ပှၤတဲအီၤလၢလီၤမိၢ် ပှၤတဲအီၤလၢပျံၤတၢ် ပှၤတဲအီၤလၢခးကျိဘူၣ် အဝဲတခးကျိဘၣ်, တလိၣ်ဘၣ်, တၢ်ကမၤမူဒါလီၤ တၢ်တၢ်အိၣ်မူ, ယွၤဆိၣ်ဂ့ၤအီၤ, အဝဲထီၣ်လၢလ့ခိၣ်န့ၣ်, စၢၤလီၤဝဲဒၣ်တပျံၤန့ၣ် ထီၣ်တွံၢ်လီၤ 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 ထီၣ်တွံၢ်လီၤ, ပှၤကညီအကယၤဘျဲၣ်, ဘၣ်ယၤ 70 ဂၤဆူဖီခိၣ် ဘၣ်ယၤတုၤလၢတကယၤဘျဲၣ်ညါ, တွံၢ်လီၤဝဲဒၣ်ပှၤသုးဖိန့ၣ် ထီၣ်လီၤထီၣ်လီၤ လၢခံန့ၣ် အတၢ်ခွဲမူဃါကဒါက့ၤအီၤ, စံၣ်လီၤစံၣ်လီၤ အဝဲတဲဝဲဒၣ်အိၣ်ဒံးတဂၤခံဂၤန့ၣ်တဲ, က့ၤထီၣ်ဒၣ်က့ၤထီၣ်, ပှၤမၢစံၣ်လီၤစံၣ်လီၤအိၣ်တဂၤန့ၣ်တဲဒၣ် ဘိကဟဲက့ၤလီၤ ဘိကွံာ်လီၤန့ၣ် ပှၤကိးပသူအီၤ သရၣ်ဧၢ တဲဒၣ်ယၤအိၣ်ဒံးလၢက့ၤ လဲၤလီၤတုၤလီၤ, တုၤလၢပှၤဘၣ်ဒိလၢာ်တၢ်ဖီခိၣ်န့ၣ်, စ့စ့လဲၤလဲၤလီၤ အကစၢ်န့ၣ်ကဘၣ်ဒိ, အခီဘၣ်ဒိ, လၢတၢ်ဂီၤမူန့ၣ်သုထံၣ်ဘၣ် တတူၢ်ဘၣ်နီတဂၤ, ကွၢ်ကွၢ်ယၤ အခီဘၣ်ဒိလၢကခီဘၣ်ဒိယၤ, လၢတၢ်အခီဘၣ်ဒိနီၤ, အဃိ Desmond Doss မ့ၢ်ပှၤတဂၤ အအိၣ်မူဒံး အခါတသံဒီးအိၣ်မူဒံး, အဝဲအုၣ်သးတဘျီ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 , အဃိ ပှၤမုၢ်နီၢ်သူၣ်ဘီၣ်သးစၢ်သ့ၣ်တဖၣ် သုလဲၤဖဲလဲၣ် သုအိၣ်ဖဲလဲၣ်လၢဘဲကျိးပူၤ, မ့ၢ်ပှၤထံၣ်သုန့ၣ် ပှၤကွၢ်သု ပှၤသ့ၣ်ညါသုလၢပှၤမုၢ်နီၢ်သးစၢ်စ့ၢ် Charlie Kirk သံဖဲမဟါဂၤတလါခံလါ, အဝဲသ့ၣ်ညါဝဲဒၣ်မုၢ်နံၤနံၤလၢအိၣ်ဘှံးနံၤ, အဝဲအိၣ်ဘှံးဝဲဒၣ်, သ့ၣ်ညါဆူဝဲတထံၣ်ဖိတတီၤဖိဝဲန့ၣ်, ဒီးအဝဲပာ်သးဆူအိၣ်ဘှံး, အိၣ်ဘှံးန့ၣ် တၢ်တမၤနီၣ်တၢ်ပံးတၢ်ဖှိၣ်လၢာ်ကၠီ, တၢ်တကွၢ်လၢတၢ်ဂီၤမူ, အိၣ်ဘှံးနံၤန့ၣ် ကွၢ်လၢတၢ်ဂီၤမူမနုၤ, ကွၢ်လၢ phone လၢတဂ့ၤနီၤ, မ့တမ့ၢ်လၢတၢ်လိၣ်တၢ်လဲၤလၢတၢ်မနုၤ, မၤလၢာ်ပာ်တီၢ်က့ၤတၢ်သ့ၣ်တဖၣ်န့ၣ်နီၤ, ကတိၤဝဲဒၣ်လၢအဂ့ၤလၢအဝါသ့ၣ်တဖၣ်, ဒီး ဘီလိပှဲၤဒီးမ့ၢ်ဘၣ်န့ၣ် မ့ၢ်ဘၣ်လၢ Friday ဟါလီၤခီန့ၣ် ပတုာ်ဘၣ်ယဲ, ကွၢ်က့ၤဒၣ်လၢ Saturday မုၢ်နၤခီ, Saturday မုၢ်တၢ်ခံးလီၤ သုကွၢ်က့ၤဒၣ်နီၤ, အဝဲန့ၣ်ပလီၢ်ဘၣ်နီၤ, တၢ်ညါန့ၣ်တခါ, မ့ၢ်ဝံၤမ့ၢ်ဂီၤ, တုၤလၢ အဝဲ အသ့ၣ်ညါဝဲဒၣ်မုၢ်နံၤညါန့ၣ်ဝံၤတဘျီ, အကစၢ်န့ၣ်ကအိၣ်ဘှံး Charlie Kirk န့ၣ်အိၣ်ဘှံးဝဲ, ဒီးအဝဲတဲတၢ်ကတိၤတခါ ဘၣ်ဃးပှၤမုၢ်နံၤဒူဖိန့ၣ် တဲဝဲဒၣ် အယိၤထီတဲဝဲဒၣ်, မ့ၢ်လၢဝဲသ့ၣ်တဖၣ်အီၣ်ဝဲဒၣ်သဲးသးလိၤလီၤ, တဲဒၣ်အီၣ်တၢ်လီၤတၢ်လၢ်အဃိလီၤ. အဃိန့ၣ်ဂ့ၤမး, ယဘၣ်ယိၣ်ဒၣ်သုကမၤအီၣ်တၢ်ဖံးတၢ်ညၣ်, သုမၤတၢ်ဖံးတၢ်ညၣ်ဒီး ပှၤအဲၣ်တအိၣ်ဒီဒူၣ်က့ၤလီၤ. ပှၤတအဲၣ်ပှၤတအိၣ်နီတဂၤဘၣ်, ပှၤအဲၣ်ကိးဂၤဒဲး, တနၤအိၣ်ဒီးပှၤထီၣ်အါတဂ့ၤ. အဃိ ဒ်လဲၣ်ဒ်လဲၣ်ဂ့ၤ, အီၣ်ဒၣ်လၢကမ့ၢ်တၢ်အိၣ်ဆူၣ်အိၣ်ချ့အဂီၢ်, တမ့ၢ်လၢပအီၣ်သဲးသးလိၤအဃိန့ၣ် မူဖီမူညါတမ့ၢ်ဘၣ်. မ့ၢ်န့ၢ်ယၤန့ၣ် ယအီၣ်တဂၤန့ၣ်, သနာ်က့ယဲယတအီၣ်တၢ်ညၣ်အါတက့ၢ်ဘၣ်. မ့ၢ်ဘၣ်ဆၢဘၣ်တီၤဒီးယအီၣ်, မ့ၢ်တဘၣ်ဆၢဘၣ်တီၤဒီးယအီၣ်တက့ၢ်. ဒီးပှၤသ့ယကလ့ၢ်ဂီၢ်န့ၣ်ဒုး, သ့ကလ့ၢ်တဘျီန့ၣ်န့ၣ် နကံလိလီၤစှၤ 4 ကံလိ, ပှၤမ့ၢ်ဘၣ်သးလီၤဃဲၤန့ၣ် သ့ကလ့ၢ်တယၤ, ပှၤလၢကံလိဘူးထီၣ် 100 န့ၣ် သ့ကလ့ၢ်သၢသီန့ၣ် 4 ကံလိ 4 ကံလိ 12 ကံလိ, နမ့ၢ်သ့ကလ့ၢ်အသီ 10 န့ၣ်ဒုး နကွၢ်နအိၣ်တ့ၢ်က့ၤ အကံလိ 20 30 လီၤ. ကသ့တဘျီန့ၣ် 4 ကံလိန့ၣ် လီၤဘဲဝဲညါ လီၤဘဲတကဲလီၤသ့နီၤ. ဘၣ်သးအီၣ်မ့ၤဝဲ အဝဲတဂၤန့ၣ် တံတနီၤထီၣ်သးပ့ၤနီၣ်သးပှၤဘၣ်ဝံသုး, မ့ၢ်လၢအကံလိဟးထီၣ်အါတလၢအဃိ, မနုၤဟးထီၣ်တသ့ၣ်ညါ ယကွၢ်လၢ ထံဒုးဝဲထုးထီၣ်ထံတသွံၣ်န့ၣ် ထံသွံၣ် သွံၣ်န့ၣ်ပာ်ယံၤ, သွံၣ်န့ၣ်ပျီထီၣ်ယံၤ, သနာ်က့ထံန့ၣ်ဟးထီၣ်အါ, တၢ်အုၣ်တၢ်ကျၢ်န့ၣ်ဟးထီၣ်, တဘျီန့ၣ် 4 ကံလိ 3 ကံလိ ဘျဲၣ် 4 ကံလိ 3 ကံလိ 4 ကံလိ မတၤလဲၤသ့ၣ်ညါဘၣ် ထုးထီၣ်မးမး, ယလဲၤတဘျီဘျီယၤန့ၣ် လဲၤတဘျီအိၣ်ဘှံးတသီတသီ ကံလိထီၣ် 2 ကံလိ 3 ကံလိ, မနုၤလဲၣ် ဆံၣ်ဆါတဆံၣ်အစှၤလီၤ. သနာ်က့ဒ်လဲၣ်ဒ်လဲၣ်ဂ့ၤ, ပှၤမုၢ်နံၤနူဖိသ့ၣ်တဖၣ်န့ၣ် ပှၤသ့ၣ်ညါအီၤ သုဂ့ၢ်အိၣ်တမျိုးတမျိုး, ပှၤမ့ၢ်သ့ၣ်ညါအီၤဒ်န့ၣ်န့ၣ် အခီပညီပှၤသ့ၣ်တဖၣ်န့ၣ် အိၣ်မူဝဲလၢပှၤသ့ၣ်ညါဝဲလၢ ပှၤမုၢ်နံၤဖိန့ၣ် အယိာ်ထီ, အယိာ်ထီ, အမ့ၢ်အမ့ၢ်သ့ၣ်ညါ ပှၤမုၢ်နံၤနူဖိလၢယဖုခံဂၤန့ၣ် ဒ်ယသ့ၣ်ညါဘၣ်ဒီးယဖံသၢဂၤ အဝဲသ့ၣ်အိၣ်မူဝဲဒၣ်, ယဖုခံဂၤန့ၣ် 105 နံၣ် 105 နံၣ်, ယဖံန့ၣ်အိၣ်မူဝဲဒၣ် 104 နံၣ် 104 နံၣ်, ခံဂၤ, အဃိ ပှၤစနေသ့ၣ်ဝဲထံၣ်လၢ်နဲန့ၣ်လီၤ, အိၣ်မူလၢ အဝဲသ့ၣ်အီၣ်မနုၤလဲၣ် သ့ၣ်ညါ ယသ့ၣ်ညါအီၣ်တဘၣ်ဒီး အီၣ်တၢ်ဒိးတၢ်လၣ် အီၣ်တၢ်သိၣ်တၢ်လၢယၤန့ၣ်လီၤ ယိယိဖိလီၤ. ဒီးဒ်လဲၣ်ဒ်လဲၣ်ဂ့ၤ, ပှၤမုၢ်နံၤနူဖိန့ၣ် ပှၤဘၣ်သ့ၣ်ညါနၤလၢနမ့ၢ်တၢ်တမံၤမံၤ, နမ့ၢ်တၢ်တမံၤမံၤန့ၣ်ပၢ်လီၤ. အဃိတနံၤညါအံၤ ဝံဃးကဲ တဲဝဲဒၣ် မုၢ်မဆါတနံၤညါအံၤ သုမၤဘူၣ်တၢ်ဒီး သုတၢ်ဘူၣ်တၢ်တီသ့ၣ်တဖၣ်န့ၣ် ယတဆိၣ်ဂ့ၤသုဘၣ်. မၤသးဒ်န့ၣ်ဒီး မူခိၣ်န့ၣ် သုတလီၤဆီကစီၤထံဘၣ်. လၢသုဃိဒီးမ့ၢ်လၢသုဃိ, ဒီးဟီၣ်ခိၣ်န့ၣ်တသၣ်ထီၣ်ဘၣ်. တၢ်ဆိၣ်အၢဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢတပာ်ဒိၣ်ဆိယွၤဘၣ်. သူၣ်တၢ်ဘျၢတၢ်တအီၣ်ဘၣ်ဘၣ်, မူခိၣ်သ့ၣ်တလီၤကီ ဟီၣ်ခိၣ်ဃ့ထီၣ် တၢ်မနုၤမးတၢ်ဆိၣ်ဂ့ၤတဘၣ်ဘၣ်. အဃိတနံၤညါအံၤန့ၣ်န့ၣ် ကစၢ်ယွၤ တၢ်ဆိၣ်အၢမ့ၢ်ဘၣ်ဝဲလံဘျီန့ၣ် ကွၢ်ဆိကမိၣ်လီၤသုသး, ကွၢ်ဆိကမိၣ်လီၤသုကျဲ. တဘျီဘျီန့ၣ်န့ၣ် သုဘၣ်တၢ်ညါကန့ၣ်န့ၣ် တဘၣ်ပာ်ဒ့ၣ်မၤမၤနီတဂၤန့ၣ် နၤလီၤ လၢယွၤခံဂၤအဘၢၣ်စၢၤလီၤ. တၢ်ဆိၣ်ဂ့ၤတဘၣ်ဘၣ်န့ၣ် တဘၣ်မ့ၢ်လၢပှၤတဂၤပှၤတဂၤကယၤဖိတမ့ၢ်ဘၣ်. ပှၤတဂၤဟးထုဟးထုတၢ်လၢလၢဘၣ် အၢ ကတၢ်ဒုးတၢ်သိၣ်ယဲ နနီတမံၤဘၣ်. နတၢ်အိၣ်မူလၢမ့ၢ်တဘၣ်ယွၤအသးဘၣ်, နတၢ်အိၣ်မူလၢမ့ၢ်တလဲၤလၢယွၤအကျဲဘၣ်, နတၢ်အိၣ်မူလၢမ့ၢ်တဒိကနၣ်ယွၤဘၣ်, နတၢ်အိၣ်မူလၢမ့ၢ်တပျံၤကစၢ်န့ၣ် တၢ်ဆိၣ်ဂ့ၤလၢမူခိၣ်လီၤလၢလိၣ်တသ့နီတဘျီဘၣ်. အဝဲန့ၣ်လီၤ ပှၤသူၣ်ပှၤသးတၢ်တခါန့ၣ် ကဲ လဲၤဒီးလၢအံၤတစဲးဖိကဒီး ဖဲအံၤတဲဝဲဒၣ်လၢခံကတၢၢ်န့ၣ်န့ၣ် ယွၤဝဲသ့ၣ် ယွၤဆိၣ်ဂ့ၤဝဲဒၣ်စီၤစရူၤဘၤဘ့လးဒီးစီၤယိၤၡူ ပဒိၣ်ဒီးပှၤလုၢ်သးအဒိၣ်ခံဂၤန့ၣ်န့ၣ် ဒီးအဝဲသ့ၣ်ကိးထီၣ်က့ၤသးအဖိဖိဖိအဖိလံၤသ့ၣ်တဖၣ် ဒိၣ်ဒိၣ်မုၢ်မုၢ်လီၤ. ဒီးဖဲန့ၣ်ဘျီန့ၣ် ကစၢ်ယွၤတဲယၤဒ်န့ၣ် ဆၢဖိ 4 န့ၣ် ယွၤအၢၣ်လီၤတၢ်လီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ် ယအိၣ်ဒီးသုလီၤ. တုၤလၢနမၤယွၤတၢ်မၤ တုၤလၢနပာ်ဒိၣ်ယွၤလီၤန့ၣ် ယွၤတၢ်အၢၣ်လီၤနီၣ်ဂံၢ်တၢ ယအိၣ်ဒီးသုလီၤ. တၢ်မ့ၢ်နီၣ်ဘျီပျံၤတၢ်နီတမံၤတဂ့ၤ. ယွၤတၢ်မၤလၢသုဘၣ်မၤန့ၣ်မၤ, တၢ်မၤလၢအဂ့ၤလၢသုဘၣ်မၤန့ၣ်မၤ, တၢ်မၤယါန့ၣ်နမၤလံဘျီန့ၣ် ပျံၤတၢ်နီတမံၤတဂ့ၤ ယအိၣ်ဒီးသုလီၤ. ကဲလဲၤဒီးလံ. 6, အဂ့ၢ်ဒ်အံၤ တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, အိၣ်လံတစိၢ်ဖိဒီး ယကမၤဟူးဝးမူခိၣ်ဒီးဟီၣ်ခိၣ်, ဒီးပီၣ်လဲၣ်ဒီးဖိလီၤ. 7, ယကဒုးကနိးပှၤကိးကလုာ်ဒဲး, ဒီးလၢပှၤကလုာ်ခဲလၢာ်သးကွံဝဲန့ၣ်ကဟဲဝဲလီၤ. ယကမၤပှဲၤဝံဟံၣ်ဒီးတၢ်လၤကပီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ကျိၣ်ဧိၤစ့ဧိၤမ့ၢ်ယတၢ်, ထူဧိၤလၢဧိၤမ့ၢ်ယတၢ်, တၢ်သုးမုၢ်ယွၤစံးဝဲဒၣ်. ကဲ, ကနၣ်ဖဲ 7 န့ၣ်န့ၣ် တၢ်လၢပှၤကလုာ်ခဲလၢာ်သးကွံဝဲန့ၣ်ကဟဲဝဲလီၤ. အဝဲအံၤကိးလီၤဝဲသုဝဲလၢ the desire of ages, the desire of ages, the desire of nations, the desire of nations. ပှၤကလုာ်ခဲလၢာ်သးကွံဝဲ, ပှၤကလုာ်ခဲလၢာ်သးကွံဝဲန့ၣ်န့ၣ် မတဂၤလဲၣ်, မတၤလဲၣ်, သုသ့ၣ်ညါ, သုသ့ၣ်ညါလီၤ. ပှၤကလုာ်ခဲလၢာ်သးကွံဝဲန့ၣ် အမံၤမ့ၢ်ဝဲဒၣ်ယ့ၣ်ၡူး အန့ၣ်လီၤ. တယံာ်ဘၣ်ကစၢ်ခရံာ်ကဟဲ, ဝံဃးကဲတဲဝဲဒၣ် the desire of nation, ပှၤကလုာ်ခဲလၢာ်သးကွံဝဲကဟဲ. ဒီးအဝဲသ့ၣ်တ့တၢ်လၢဟံၣ်တဘျီန့ၣ်န့ၣ်, အတၢ်လၢဟံၣ်တဘျီန့ၣ်န့ၣ်, အတၢ်ဆံး, အတၢ်ဆံး, ဒီးအတၢ်ဆံးအဃိန့ၣ်ဒီး တၢ်လၢဟံၣ်တဘျီန့ၣ်ဆံးအဃိ, ပှၤဂီၢ်မုၢ်ကျါန့ၣ်သးဆံး, စီၤယိၤၡူသ့ၣ်န့ၣ်သးဆံးက့ၤ, ဒီးအဝဲသ့ၣ်တဲဝဲဒၣ်ဒ်လဲၣ်န့ၣ်န့ၣ် တဲဝဲဒၣ်, တလိၣ်ဘၣ်တဲဝဲဒၣ် ကစၢ်ယွၤတဲဝဲဒ်လဲၣ်န့ၣ်, ဟံၣ်တဖျၢၣ်အံၤ အမ့ၢ်ဆံးသနာ်က့ တဲဝဲဒၣ်, လၢခံကတၢၢ်န့ၣ်န့ၣ် အလၤကပီၤ, ဖဲအံၤ 9, ဟံၣ်န့ၣ် အလၤကပီၤ ကဒိၣ်န့ၢ်ဒံးအလၤကပီၤလၢညါတက့ၢ်လီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဖဲအံၤ တဲဝဲဒၣ် ဟံၣ်တဖျၢၣ်အံၤ, လၢညါန့ၣ် တဲဝဲဒၣ် အဆံးသနာ်က့တလိၣ်ဘၣ်. အခါအံၤတဖျၢၣ်အံၤန့ၣ် တဲဝဲဒၣ်, လၢညါတဖျၢၣ်န့ၣ်ဒိၣ်, သနာ်က့အတၢ်တဖျၢၣ်န့ၣ်ဆံးသနာ်က့တလိၣ်ဘၣ်. အလၤကပီၤန့ၣ်ကဒိၣ်န့ၢ်လၢညါတဖျၢၣ်, လၢညါတဖျၢၣ်န့ၣ်တဲလဲၣ် စီၤမတၤလဲၣ်, စီၤၡလိမိၣ်, ယွၤဃ့ထီၣ်စီၤၡလိမိၣ်, စီၤၡလိမိၣ်တ့ဝဲဒိၣ်မးဂ့ၤမး လီၤဘီလီၤမုၢ် magnificent လီၤလီၤဒိၣ်မး. သနာ်က့အခါလၢန့ၣ်ဆံး, အဆံးတဖျၢၣ်အံၤန့ၣ်လၤကပီၤဒိၣ်, လၢဒိၣ်ဖျၢၣ်န့ၣ်လၤကပီၤဆံး တၢ်လီၤဆီယံၤ, တၢ်လၢယွၤတအိၣ်ဘၣ်န့ၣ် ကဒိၣ်ဒၣ်ဖဲလဲၣ်ဒိၣ်ဒိၣ် အလၤကပီၤမနုၤမးတအိၣ်ဘၣ်. တၢ်လၢအဆံးနာ်က့န့ၣ် ယွၤမ့ၢ်အိၣ်န့ၣ် လၤကပီၤဒိၣ်န့ၢ်တၢ်ဒိၣ်န့ၣ်. အဃိတနံၤအံၤ ပလိၣ်ဘၣ်လၢတၢ်ဒိၣ်လၢယွၤလၤကပီၤ တမ့ၢ်တၢ်ဒိၣ်လၢပှၤကညီတၢ်မၤဘၣ်. ဟ့ၣ်တၢ်လၤကပီၤလၢကစၢ်ယွၤ, ဟ့ၣ်တၢ်ဒုးတၢ်မူလၢကစၢ်ယွၤ, ပာ်ဒိၣ်ဆိလၢကစၢ်ယွၤ, ဆိကမိၣ်တၢ်ဆိလၢကစၢ်ယွၤ, ယွၤန့ၣ် prioritize ဆိလၢကစၢ်ယွၤ. မၤအီၤဒ်န့ၣ်န့ၣ် သုတၢ်အိၣ်မူန့ၣ်ကဘၣ်ဆိၣ်ဂ့ၤ, သုတၢ်အိၣ်မူန့ၣ်ကဒိၣ်, သုတၢ်အိၣ်မူန့ၣ်လၤကပီၤထီၣ်ဆူညါဃီလီၤ. ပတဂၤဂ့ၤမတဂၤဂ့ၤ တမ့ၢ်လၢသးစၢ်ဘၣ်. ပှၤကဲပှၤဟီၣ်ခိၣ်ဖိလၢသ့ၣ်ညါဘၣ်ယွၤဘျီန့ၣ် ထီဘိန့ၣ် ပာ်ယွၤဒိၣ်ကတၢၢ်, နတၢ်အိၣ်မူန့ၣ် ယွၤကပာ်ဒိၣ် ယွၤကပာ်လၤကပီၤ. ပှၤလၢမၤလၤမၤကပီၤန့ၣ် ယကမနုၤလဲၣ်, ယကမၤလၤကပီၤလီၤ နသးနီၢ်နီၢ်ဘျီတဂ့ၤ. အဃိတၢ်ဟ့ၣ်တၢ်လၤကပီၤန့ၣ် ဟ့ၣ်ဆိလၢကစၢ်ယွၤ, မၤဆိလၢယွၤသး, မုၢ်ကမဲလၢစီၤယၤဖးသး, ဝံအ့လံယၤ တဲအီၤ, နအီၣ်တၢ်မနုၤလဲၣ်, တဲဒၣ် ယမၤန့ၢ်ကိၣ်ဖိတစဲးဖိ ဒီးသ့ၣ်မုၣ်ဒ့ဖိခံဒိ, ဒ့ဖိမၤလၢကိၣ်ပျးပျးဖိတဘ့ၣ်ဒီးသိဖိတစဲးဖိ အီၣ်ဝဲဝံၤဘျီဒီး အဝဲတဲဝံယၡါယၤလဲၣ်, ဝံအ့လံယၤလဲၣ်, အီၣ်ဝံၤဘျီဒီး ယၤန့ၣ်ဖိခွါန့ၣ် ပၢၤကမနုၤလဲၣ်, သံလီၤ. ဝံယၡါယၤ ဝံအ့လံယၤတဲဝဲဒၣ် မၤဆိလၢယွၤ, ဟ့ၣ်ဒီးအီၣ်ဆိယၤလၢယၤန့ၣ် ကိၣ်တဲာ်န့ၣ် မၤဆိလၢယၤ ယွၤကွၢ်ထွဲက့ၤနၤ ယွၤကလုၢ်အီၣ်လီၤကဒါက့ၤနၤ. အဝဲတသ့ၣ်ညါနီတမံၤ ဟ့ၣ်ဒိးအီၣ်ဝံလံယၤ, ဝံလံယၤအီၣ်, ဝံလံယၤလံဝံတၢ်အိၣ်မံၤမံၤဒၣ်, အတပၢတၢ်အိၣ်မံၤဒၣ်, အကိၣ်နီၣ်အိၣ်မံၤမံၤဒၣ် သိကီၢ်အိၣ်လံယၤ, ကိၣ်နီၣ်မံၤလီၤအီၣ်ဝံလံန့ၣ်မးလဲၣ် ကသံလီၤသနာ်က့ prioritize ဆိဝဲဒၣ် အဝဲဟ့ၣ်ဆိဝဲဒၣ်လၢယွၤ မၤဆိဒၣ်လၢကစၢ် ဟ့ၣ်ဒိးဝဲဒၣ်လၢယွၤ, အီၣ်ဝဲဝံၤဘျီဒီး, ဝံအ့လံယၤအီၣ်ဝံၤဘျီဒီး က့ၤပူၤလၢနကိၣ်မူၣ်လီၤ. လံာ်စီဆှံတတဲအါဒၣ်နီတမံၤဘၣ်, လံာ်စီဆှံတတဲလၢတဲအါယွၤ ဒီးပတၢ်လၢတၢ်အိၣ်နီတမံၤဘၣ် တတဲနီတမံၤဘၣ် က့ၤပူၤလီၤဝဲဒၣ်ဒီး, လၢအပလီလၢအကိလၢအပူၤန့ၣ် ကိၣ်ကမူၣ်အိၣ်ဒံး, အသိတၢ်တကွၢ်တၢ်အိၣ်ဒံး, မၤမၤလီၤ, အိၣ်ဒံး, လၢဘုလီၤအိၣ်, လၢဘုလီၤအိၣ်လီၤ. အီၣ်ဝဲဒၣ်သၢဂၤ ဝံလံယၤအိၣ်ဖဲန့ၣ် ယွၤမၢလဲၤအိၣ်ဖဲန့ၣ်, အီၣ်ဝဲဒၣ်ဖဲန့ၣ်န့ၣ် ဝံလံယၤဒီးဖိခွါဖိတဂၤ ဒီးပိာ်မုၣ်န့ၣ်တဂၤ, ကိၣ်ဖိတတၢၢ်ဒုၣ်ဒီးသိဖိတစဲးန့ၣ်န့ၣ်, ကဲမတၤတဂၤတဲဘၣ်လဲၣ်. အီၣ်ဝဲဒၣ်, အီၣ်ဝဲဒၣ်ယၤလၢဖဲလဲၣ်နၤ, အီၣ်ဝဲဒၣ်ယံာ်ဝဲဒၣ်, တဲလၢဒ်ဒ်နၤ ပှဲၤဒ်လဲၣ်နၤ, မတၤတဂၤတဲသးနံၣ်တဝၣ်, မတၤတဂၤလဲၣ် ဟဲဒီးလံ ဟဲဒီးလံလံ, မၤနီၣ်လဲၣ်တဘိ, မၤနီၣ်လဲၣ်တဘိ ပတဲနၤ ယဘၣ်မၤနီၣ်လဲၣ်တဘိနၤ, ယနီၣ်လဲၣ်ဘုအဃိလီၤနၤ နီၣ်လဲၣ်တဘိ, ဆဲးမး, အိၣ်ဝဲအီၣ်ဒၣ်ဝဲဒ်လဲၣ် သၢနံၣ်ဒီးတဝၣ်, ကိၣ်တတၢၢ်ဒုၣ်, ကိၣ်တတၢၢ်ဒုၣ် ပှၤကညီအီၣ်ဝဲတဂၤခံဂၤသၢဂၤ ပှၤဖးဒိၣ်ခံအဖိသၣ်တဂၤ, ကိၣ်တတၢၢ်ဒုၣ်ဒ်န့ၣ်, တမီမး တၢ်အီၣ်တမီန့ၣ် တၢ်အီၣ်တမီန့ၣ်န့ၣ် အီၣ်ဝဲဒၣ်တူၢ်ဝဲဒၣ်, ပှၤကညီအီၣ်ဝဲဒၣ်သၢဂၤန့ၣ်န့ၣ် တၢ်အီၣ်တမီတူၢ်ဝဲဒၣ် သၢနံၣ်ဒီးဃုလါန့ၣ်, အဝဲန့ၣ်မ့ၢ်လၢတၢ်မၤလၤကပီၤဆိမနုၤန့ၣ် တဲလံ ယွၤလီၤ, ဟ့ၣ်တၢ်လၤကပီၤလၢကစၢ်ယွၤ, ပာ်ဒိၣ်ဆိလၢကစၢ်ယွၤ, မၤဆိလၢယွၤတၢ်မၤ, တၢ်တစဲးဖိန့ၣ်န့ၣ် တူၢ်ဝဲဒၣ်သၢနံၣ်ဒီးဃုလါ မ့ၢ်တမီန့ၣ် အီၣ်တူၢ်ဝဲဒၣ်သၢနံၣ်ဒီးဃုလါ. အဃိသတးညါတၢ်သးခုကစီၣ် ဟဲစိာ်တၢ်သးခုကစီၣ် သုဘၣ်သးစၢ်န့ၣ် သုကဘၣ်ဒိၣ်ဒီးတသ့ၣ်ညါဘၣ်, ဒိၣ်ဒီးတဲဖဲယွၤ သုမၤမနုၤယတဲအသုမၤတၢ်မၤလၢအဂ့ၤန့ၣ်မၤ, တၢ်မၤလၢအိၣ်ဒီးလၤကပီၤန့ၣ်မၤ, တဘၣ်မ့ၢ်လၢသုဘၣ်မၤယွၤတၢ်မၤ ဖီတစၢ်စံၣ်တဲယၤမ့ၢ်ဘၣ်, တၢ်မၤယွၤတၢ်မၤန့ၣ် အဝဲန့ၣ်န့ၣ် ယွၤဃုထၢဝဲလၢအကဲတၢ်အိၣ်ဖှိၣ်သရၣ်လီၤဆီဆီ, တၢ်မၤလၢပှၤတလိၣ်ဃုထၢ လၢလံာ်စီဆှံဘၣ် အိၣ်ဒီဒူၣ်, နအိၣ်မူပျးပှၤကညီန့ၣ် ဂ့ၤဒ်နတဲပျးတၢ်န့ၣ်, နတဲပျးပှၤတၢ်နတမၤထွဲန့ၣ် နးဒ်န့ၣ် နအိၣ်မူပျးပှၤတၢ်ဘၣ်. အဃိအိၣ်မူပျးလၢအဂ့ၤကတၢၢ်, နလဲၤအိၣ်မူပျးပှၤလၢအဂ့ၤကတၢၢ်, စံၣ်တဲၤတဲလီၤတၢ်လၢတၢ်မၤဖီခိၣ်, စံၣ်တဲၤတဲလီၤတၢ်လၢတၢ်အိၣ်မူဖီခိၣ်. ဘၣ်တနံၤ သရၣ်ဖးဒိၣ်တဂၤကိးထီၣ်ဒီးပျဲၢ်ထီၣ်လံာ်စီဆှံကၠိ, ပကလဲၤစံၣ်တဲၤတဲတၢ်လီၤ တဲဝဲဒၣ်. လဲၤလီၤ, လဲၤစံၣ်တဲၤတဲတၢ်လီၤ. လဲၤတဒ်န့ၣ်န့ၣ် အပျဲၢ်န့ၣ်ပိာ်က့ၣ်တက့ၢ်က့ၢ်လိၤလိၤ, လဲၤလၢဖိသၣ်ကျါ, လဲၤလၢပှၤကူပှၤကျါ, လဲၤလၢပှၤဒုးတဖံဆီကျါ, လဲၤလၢပှၤမၤစံာ်ဝဲကျါ, ထွဲထီၣ်ပှၤဟံၣ်လီၤပှၤဟံၣ်, လဲၤလဲၤလဲၤ. ပှၤမ့ၢ်လိၣ်တၢ်မၤစၢၤလၢမၤစၢၤယဲဒီး ပှၤမ့ၢ်ဘၣ်လဲၤတၢ်ဆါဟံၣ်ဒီးလဲၤယီၤဒီးအပျဲၢ်ကျါ မၤဝဲဒ်န့ၣ်, လဲၤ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 လီၤဒီးတဲဟ့ၣ်ဂံၢ်ဘါပှၤကဲကဲန့ၣ် မုၢ်ဟါလၢက့ၤတုၤနၤ, အပျဲၢ်ကျါကဲအီၤဒီး ပလဲၤမၤတၢ်သးခုကစီၣ်ဒီနံၤယါဒီး နတတဲပှၤလၢသူလၢယွၤကဒါ နဟးယိးထီၣ်ပှၤဆါလၢထံတဘၣ်ဒံး, နဟ့ၣ်လီၤပှၤလၢဟုသးလၢပူလၢပာ်တပူ, ဒီးနလဲၤတဲဒၣ်ဒီးပှၤမုၢ်နုာ်ပှၤလၢ နလဲၤခူၣ်လီၤစၢၤပှၤသံလၢနထံထံဝဲလီၤ, နတတဲဒၣ်နီတမံၤဘၣ်လီၤ, နတဲဘၣ်နလဲၤစံၣ်တဲၤယွၤကလုၢ်ကထါ အဝဲတဲဝဲယလဲၤတၢ်ဒီးသုတၢ်တနံၤညါန့ၣ် မ့ၢ်စံၣ်တဲၤတဲလီၤ, စံၣ်တဲၤတဲလီၤ. တၢ်စံၣ်တဲၤတဲအိၣ်ခံမျိုး, တၢ်စံၣ်တဲၤတဲလၢပှၤတဲလၢထးခိၣ်ဒီးပှၤတမၤထွဲအိၣ်တမျိုး တဲဝဲဒၣ်. တၢ်စံၣ်တဲၤတဲလီၤဝဲတမျိုးန့ၣ်ဒၣ် ပှၤမၤဒီးပှၤတတဲဘၣ် တဲဝဲဒၣ်, အိၣ်တမျိုး. အဃိတၢ်စံၣ်တဲၤတဲခံမျိုးန့ၣ် အထံၣ်အီၤမူ effect, အဝဲဒၣ် effective အိၣ်ဝဲဒၣ်လၢ ပှၤမၤဒီးပှၤတဲဒီးန့ၣ် အဝဲန့ၣ် အဂ့ၤဒိၣ်ကတၢၢ်လီၤ. အဃိတနံၤညါအံၤ ယွၤဖိခွါသ့ၣ်လဲၤအိၣ်မူတဘူၣ် မၤသကိးတၢ်လၢအဂ့ၤ, ဒီးပှၤမ့ၢ်ထံၣ်သုတၢ်မၤဂ့ၤန့ၣ် မတဂၤမးထီဒါ, တၢ်မၤလၢဂ့ၤန့ၣ် မတဂၤမးထီဒါ. ဒီးတနံၤညါအံၤ ဝံဃာ်ကဲဘိကလၢာ်ဒ်ကတၢၢ်လီၤ, အိၣ်တ့ၢ်ဂ့ၤမီၢ်စဲးဖိလီၤ. ဒီးစးထီၣ်က့ၤဖဲအံၤတဘျီ ဝံဃာ်ကဲတဲဝဲဒၣ် အဆၢဖိ 2 အဆၢဒိၣ် 2 ဆၢဖိ 10 ဖိ, တၢ်မၤအသးလၢမုၢ်တနံၤ လၢထံးလၢမူခိၣ်န့ၣ် ကွၢ်ဆိကမိၣ်တက့ၢ်. တၢ်မၤအသးလၢလါ 9 လါတလါ အထီၣ် 24 နံၤတနံၤန့ၣ်, တၢ်လၢမုၢ်တနံၤလၢယွၤဟံၣ်ခီၣ်ထံးန့ၣ် ဘၣ်တၢ်သူၣ်လီၤသးလံန့ၣ် ကွၢ်ဆိကမိၣ်တက့ၢ်. တၢ်ချံန့ၣ်အိၣ်ဒံးလၢပီၣ်စ့ၢ်ကီး, ပ့ၢ်စပံးမုၢ်ဒီးသ့ၣ်ကျၢၢ်ဒၢ သ့ၣ်တလဲ သ့ၣ်စးယံၤန့ၣ် တစၢ်ထီၣ်ဘၣ်ဝဲဘၣ်. တုၤအံၤဒီးဆူညါ ယကဆိၣ်ဂ့ၤတၢ်လီၤ. အခီပညီဖဲ 19 န့ၣ် သ့ၣ်သူဝါသးတအိၣ်ဘၣ်, သ့ၣ်တလဲတၢ်ဒီးဘူၣ်ဟူတအိၣ်ဘၣ်, တအိၣ်ဘၣ်န့ၣ်န့ၣ် တဲဝဲဒၣ် မ့ၢ်လၢသုတမၤဘၣ်ဒံး အဝဲဒၣ် ယွၤတၢ်လုၢ်ဟံၣ်ဘၣ်အဃိ, မုၢ်တနံၤလၢသုပာ်လီၤယွၤတၢ်လုၢ်ဟံၣ်ဘျီန့ၣ်န့ၣ် တၢ်တကျါန့ၣ် နထံၣ်ယၤန့ၣ် သၣ်လီၤကယၢ်န့ၣ်ထံၣ်ယၤန့ၣ် ဘုသၣ်လီၤကယၢ် မုၢ်သၣ်လီၤကယၢ် မုၢ်နၤဘၣ်ဆိၣ်ဂ့ၤ, စးထီၣ်တနံၤညါဒီးဆူညါ ယကဆိၣ်ဂ့ၤသုလီၤ. မုၢ်တနံၤလၢသုပာ်လီၤယွၤတၢ်လုၢ်ဟံၣ်လံဘျီန့ၣ်န့ၣ် တၢ်ဆိၣ်ဂ့ၤလၢမူခိၣ်န့ၣ် လူလီၤလၢသုလိၤလီၤ. မုၢ်တနံၤလၢသုပာ်ဒိၣ်ကစၢ်သ့ၣ်တဖၣ်န့ၣ် တၢ်ဆိၣ်ဂ့ၤလူလီၤလၢသုလိၤလီၤ. မုၢ်တနံၤလၢသုပာ်ယွၤလၢညါကတၢၢ်န့ၣ် တၢ်ဆိၣ်ဂ့ၤလီၤလၢသုလိၤလီၤ သုဘီၣ်သးစၢ်န့ၣ် အဝဲအံၤလီၤ. မုၢ်တနံၤလၢပှၤယူဒၤဖိသူၣ်ထီၣ်က့ၤယွၤတၢ်လုၢ်ဟံၣ် သူၣ်လီၤဝဲဒၣ် အဝဲဒၣ်အ foundation လံတဘျီန့ၣ် တၢ်ဆိၣ်ဂ့ၤလီၤလီၤ တုၤဆူညါယကဆိၣ်ဂ့ၤသုလီၤ. အဃိတနံၤညါအံၤ ပှၤလၢလိၣ်ဘၣ်တၢ်ဆိၣ်ဂ့ၤလၢယွၤအိၣ်ပှဲၤဂၤဒဲး ယဘၣ်သးထံၣ်ယိၤဒီးစံး, ယိၤဒီးစံး တမၤဆူၣ်သုဘၣ်. ယကငိၢ်လီၤခိၣ်လီၤ ယိၤဒီးစံး ယကမီၤလီၤခိၣ်မ့ၢ်ပူၤ ယပှဲၤဂၤဒဲး ယကနၣ်ထံၣ် ယဲၢ်ထံလီၤ တၢ, ခံ, သၢ, လွံၢ်, ယဲၢ်, အပှၤ လဲၤဆီဖျီလၢတၢ်ဘျီ, တၢ်ဘျုးဒိၣ်မး. နမ့ၢ်ဘၣ်သးဒိးန့ၢ်တၢ်ဆိၣ်ဂ့ၤန့ၣ် သူၣ်ထီၣ်က့ၤယွၤဟံၣ်လၢလီၢ်ကဝီၤန့ၣ် တၢ်သူၣ်ထီၣ်ယွၤဟံၣ်လၢလီၢ်ကဝီၤ တၢ, သုနီၢ်ခိမ့ၢ်မနုၤလဲၣ်, သုနီၢ်ခိမ့ၢ် ယွၤတၢ်လုၢ်ဟံၣ်လီၤ. လၢညါသုမ့ၢ်အီၣ်ဘၣ်မိၢ် သုမ့ၢ်အီၣ်ဘၣ်သ့ အီၣ်ဘၣ်တဘျုး အီၣ်တၢ်လၢသုကစီၣ် အီၣ်တၢ်လၢသုကကွၢ်, သူၣ်ထီၣ်က့ၤသုတၢ်လုၢ်ဟံၣ်လၢသီတဖၣ်တက့ၢ်. သးစၢ်က့ၤသးပှၢ်န့ၣ် မတၤဂၤဂ့ၤမတၤဂၤဂ့ၤ, မူၡံ အမ့ၢ်ဒိးန့ၢ်တၢ်ဝဲ အဝဲလဲၤဘၣ်ဆူၣ်မး ပှၤလၢကွၢ်ဘၣ်တၢ်ဂီၤမးဘၣ် တၢ်စံးတၢ်ညါထီၣ် သုကွၢ်မ့ၢ်တကဲဒီးကွၢ်ဘျီကုဘျီကု, ကဲ, ခံ, တၢမ့ၢ်တၢ်ဒုးဘၣ်မနုၤလဲၣ်, ပှၤလၢလိၣ်ဘၣ်တၢ်ဆိၣ်ဂ့ၤလၢသူၣ်ထီၣ်က့ၤ ယွၤတၢ်လုၢ်ဟံၣ်လၢလီၢ်ကဝီၤန့ၣ်တက့ၢ်. ခံ, မုၢ်တနံၤလၢသုသူၣ်ထီၣ်က့ၤ သုပာ်သးလၢသုကသူၣ်ထီၣ်က့ၤယွၤတၢ်လုၢ်ဟံၣ်ဘျီန့ၣ် တၢ်မနုၤဟဲဒၣ်လဲာ် တၢ်သံကွၢ်, အိၣ်သၢလၢပှၤကညီကွၢ်သၢလၢ တၢ်မနုၤလဲၣ်, တၢ်မနုၤဟဲဒၣ်လဲၣ်, တၢ်ဆိၣ်ဂ့ၤန့ၣ်လီၤ. အဃိတနံၤညါအံၤ ပလိၣ်ဘၣ်တၢ်ဆိၣ်ဂ့ၤကိးဂၤဒဲးလီၤ. တၢ, သူၣ်ထီၣ်သကိးယွၤတၢ်လုၢ်ဟံၣ်လၢလီၢ်ကဝီၤန့ၣ်တက့ၢ်. မုၢ်တနံၤလၢနပာ်သးလၢနကသူၣ်ထီၣ်ယွၤတၢ်လုၢ်ဟံၣ်လၢလီၢ်ကဝီၤလံဘျီန့ၣ် တၢ်မနုၤဟဲလီၤလဲၣ်, တၢ်ဆိၣ်ဂ့ၤဟဲလီၤဝဲလၢသုပူၤလီၤ. ဒီးပှၤလၢအမၤယွၤတၢ်မၤသ့ၣ်တဖၣ်, ပှၤလၢအမၤဝံၤယွၤတၢ်မၤသ့ၣ်တဖၣ်, ပှၤလၢအလဲၤမၤတၢ်ဒီးကစၢ်သ့ၣ်တဖၣ် လၢသုတၢ်သမူန့ၣ်န့ၣ် ယွၤတၢ်အၢၣ်လီၤအဝဲအံၤဃံလၤဒိၣ်မးလီၤ. ဟဂဲၤအဆၢဒိၣ် 2 အဆၢဖိ 20 ဒီးတုၤလၢ 23 ယဖးကတၢၢ်သု, ဒီးလါထီၣ် 24 နံၤတနံၤန့ၣ် ယွၤတၢ်လုၢ်, ယွၤကလုၢ်ဘၣ်စီၤဟဂဲၤခံဘျီတဘျီ, ဒီးစံးဝဲ, စံးဝဲယူဒၤအခိၣ်စီဆှံဘၤဘ့လး, ယကမၤဟူးဝဲဟီၣ်ခိၣ်ဒီးဟီၣ်ခိၣ်, ဒီးမူခိၣ်, ဒီးယကမၤလီၤကီၢ်စီၤပၤအလီၢ်ပစိာ်, ယကမၤဟးဂီၤကွံာ်ပှၤကလုာ်တဖၣ်အဘီအမုၢ်အစိကမီၤ, ယကမၤကဒါဒ့ၣ်ကဟၣ်တဖၣ်, ကသ့ၣ်ဒီးပှၤလၢအဒိၣ်အီၤ ကလီၤဃံၤလၢ, ကလီၤဃံၤဝဲတဂၤလၢ အဒီပုၢ်ဝဲၢ်ဒီးအနါစိၤစိၤလီၤ. 23, တၢ်သုးမုၢ်ဂီၢ်မုၢ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, တၢ်လၢမုၢ်တနံၤညါအံၤန့ၣ် ယကဟံးန့ၢ်နၤ ယခ့ယပှၤ စီၤစၤလတံၤအ့လးအဖိခွါ စီဆှံဘၤဘ့လးတဂၤဧၢ, ယကပာ်နၤဒ်တၢ်စဲပနီၣ်အပူၤန့ၣ်လီၤ. အဂ့ၢ်ဒ်အံၤ, ဃုထၢလံနၤလံ, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်. လၢခံကတၢၢ် ပှၤမၤတၢ်ဖိအခိၣ်အပဒိၣ် လၢအမံၤမ့ၢ်ဒၣ်စီၤစရူၤဘၤဘ့လးပဒိၣ်တဂၤအံၤ, မ့ၢ်လၢအဝဲအူစၢ်ပ့ယွၤအတၢ်မၤ ဟ့ၣ်ဆိယွၤအတၢ်မၤလၢညါကတၢၢ်, ဆှၢပှၤဂီၢ်မုၢ်သ့ၣ်တဖၣ်လၢကမၤဝံၤက့ၤယွၤတၢ်မၤ, အဝဲကဲပှၤမၤတၢ်ဖိအခိၣ်လၢယွၤတၢ်မၤ ယွၤတၢ်အၢၣ်လီၤ မုၢ်တနံၤဟီၣ်ခိၣ်ကလီၤဘှံးလီၤပှီၢ် ပဒိၣ်ပှၢ်ကလီၤဘှံးလီၤပှီၢ်ခဲလၢာ် ကဟးဂီၤခဲလၢာ်, သနာ်က့စီၤစရူၤဘၤဘ့လးဧၢ, တမ့ၢ်တၢ်စဲပနီၣ်, တမ့ၢ်တၢ်စဲပနီၣ်တဟးဂီၤဘၣ်. အဃိတနံၤညါအံၤ စီၤစရူၤဘၤဘ့လး ပှၤတဂၤလၢအမၤယွၤတၢ်မၤအံၤ စီၤတဲဒၣ် ယွၤတဲဒၣ်ယကပာ်နၤလၢတၢ်စဲပနီၣ်လၢယသးပူၤလီၤ. နမ့ၢ်တၢ်စဲပနီၣ် တသဟးဂီၤဘၣ်. ယွၤကဆိၣ်ဂ့ၤနၤလီၤ. တနံၤညါဒီးဆူညါန့ၣ် ယကဆိၣ်ဂ့ၤတၢ်လီၤ. ယကဆိၣ်ဂ့ၤပှၤလၢအမၤထီၣ်က့ၤယွၤဟံၣ်လၢလီၢ်ကဝီၤန့ၣ်လီၤ. ယကဆိၣ်ဂ့ၤပှၤလၢအပာ်လီၤက့ၤ ယွၤဟံၣ်ခီၣ်ထံးလၢသူၣ်ထီၣ်ယွၤန့ၣ်လီၤ. ယကဆိၣ်ဂ့ၤပှၤလၢအဘှီထီၣ်က့ၤယွၤ, ယကဆိၣ်ဂ့ၤပှၤလၢအမၤက့ၤယွၤတၢ်မၤ, ယကဆိၣ်ဂ့ၤပှၤလၢအမၤက့ၤတၢ်သ့ၣ်တဖၣ်. အဃိတနံၤညါအံၤ ဝံဃးကဲအန့ၣ်န့ၣ်ဂ့ၤမး, ဃးကဲန့ၣ်အိၣ်ဝဲဒၣ်ပှဲၤခိၣ်လဲၣ် တဲသု, အိၣ်ဝဲဒၣ်ခံခိၣ်လီၤ. အဆၢဖိဝဲဒၣ် 23 ဆၢလီၤ. က့ၤဖးသကိး လံာ်စီဆှံတဘ့ၣ်က့ၤ, ယဖးအီၤဖဲတဂီၤညါအံၤ, ယဂဲၤဆၢထၢၣ်တဂီၤခီသၢနၣ်ရံၣ်တခီ, ယဘၣ်သးထံၣ်သုဒိၣ်မး, ယမံတန့ၢ်ဘၣ် ယမံဖုးမံဖုး, ဆီအိၣ်တဘ့ၣ်ဒ်အံၤ ဆိၣ်နၤမုၢ်ဝါလံ, ယကဘၣ်ဟဲလီၤလီၤ. ယနီၣ်ထီၣ်သးဒီးယဖးလံာ်စီဆှံ, ဒီးယအိးထီၣ်လံဃးကဲတဘ့ၣ်, ဆိကမိၣ်သးယကဟဲတဲသုဟ့ၣ်ဂံၢ်ဘါ, ဒ်ယန့ၢ်တၢ်ဂံၢ်တၢ်ဘါအသိး ဆိကမိၣ်လၢသုကန့ၢ်တၢ်ဂံၢ်တၢ်ဘါတနံၤဃီလီၤ. ဝံဃးကဲယွၤကိးထီၣ် အတၢ်ဂ့ၢ်အိၣ်ဝဲဒၣ်ခံမံၤ, ယွၤအတၢ်ဂ့ၢ်ဆိ, ပှၤကညီအတၢ်ဂ့ၢ်ဆိ. ပှၤကညီ, နမ့ၢ်မၤနတၢ်မၤလၢနထံၣ်လၢအဒိၣ်လံ, ပှၤကညီသူဝဲတၢ်ဒိးဂ့ၢ်ဂီၢ်အူ, မတၤတဂၤသ့ၣ်ညါတၢ်ဒိးဂ့ၢ်ဂီၢ်အူလဲၣ်. ဂ့ၢ်ဂီၢ်အူလၢမတၤတဂၤသ့ၣ်ညါလဲၣ်, မတၤတဂၤသ့ၣ်ညါ, ဂ့ၢ်ဂီၢ်အူန့ၣ် emergency, သရၣ်မူတဲလၢ emergency မ့ၢ်ဝဲဂ့ၢ်ဂီၢ်အူ, မ့ၢ်တဂၤသ့ၣ်ညါဂ့ၢ်ဂီၢ်အူလဲၣ်န့ၣ် emergency တဲဝဲဒၣ်, ဘၣ်ဆှၢနၤကီၢ်လီၤဝါကီၢ်ဒီးနမိၢ်ကဘၣ်လီၤ ဘၣ်လဲၤကီၢ်လီၤဝါကီၢ်, ကဲ, တၢ်လၢဂ့ၢ်ဂီၢ်အူန့ၣ်န့ၣ်, တၢ်လိၣ်လၢအချ့ကတၢၢ် တၢ်လိၣ်လၢအချ့ကတၢၢ်, ချ့န့ၣ်လိၣ်လီၤ, ပှၤတအိၣ်ဖျဲၣ်ဖိလီၤ, မၤကါမၤကါန့ၣ် လၢပှၤ ဖိကိးလၢလီၤ, လၢစိလူၢ်န့ၣ်, ဖိကိးလီၤဃုကါကွံာ်ဒီး ပှၤဟဲထံၣ်ပှၤ ပှၤထိထီၣ်ကါ, ဒီးတၢ်ဂိၢ်နိကါန့ၣ်ဒီး ထီၣ်လၢကါဟဲတကၢၢ်လီၤ, သ့ၣ်ညါဖိလၢစိလူၢ်တၢ်လိၣ်န့ၣ် စိလူၢ်ဝဲပ့ၢ်ပ့ၢ်, စိလူၢ်လၢအဝဲဒၣ်လံာ်ကျၢၤ, ကဟဲအိၣ်ဖျဲၣ်ဖဲကျိာ်, ဟီၣ်ဖိသၣ်တဂၤဒီး, ဟဲတကၢၢ်လီၤအိၣ်ဖျဲၣ်လၢကါအပူၤ, အိၣ်ဝဲကါတဘၣ်ဒီး မၤတဘၣ်လီၤဒီး ပှၤဒိးထီၣ်ပတီၢ်လၢဖိခွံမး, ပှၤကိးမံၤလၢဖိခွံ ဖိခွံအိၣ်တုၤလၢကါ, အိၣ်ဖျဲၣ်လၢကါအပူၤန့ၣ် ဟဲတသံ, ဂ့ၢ်ဂီၢ်အူ, တၢ်လိၣ်လၢအချ့ကတၢၢ်, တၢ်လိၣ်လၢအချ့ကတၢၢ်နာ်က့ ယကတဲသုတီတီ, သ့တီတီ နမ့ၢ်ထံၣ်လၢယွၤတၢ်မၤမ့ၢ်အိၣ်ဖဲန့ၣ် နမၤဆိလၢယွၤတၢ်မၤ, နဂ့ၢ်ဂီၢ်အူန့ၣ်ယွၤကျဲဘၣ်လီၤ. အီၣ်မ့ၤအိၣ်တ့ၢ်ဂ့ၤတမီလီၤ, အီၣ်ဝံၤလီၤနကသံလီၤသနာ်က့, မုၢ်ကမဲလဲၣ်စးဖးသးမၤဆိမနုၤလဲၣ်, လၢယွၤတၢ်, ဂ့ၢ်ဂီၢ်အူတၢ်မၤန့ၣ် နတၢ်မၤန့ၣ်န့ၣ် ပာ်အီၤခံ, ယွၤအဂ့ၢ်ဂီၢ်အူန့ၣ်ပာ်အီၤလၢတၢ်, တူၢ်နီၣ်ဘၣ်ထီဘိလီၤ. နမ့ၢ်မၤဆိလၢယွၤအဂ့ၢ်ဂီၢ်အူတၢ်မၤန့ၣ်လီၤန့ၣ် တၢ်ကဆိၣ်ဂ့ၤလၢမူခိၣ်အီၤဒီးကဟဲလီၤ. နကကဲထီၣ်က့ၤယွၤအပှၤစဲပနီၣ်ဘၣ် လၢယွၤအသး, ဂ့ၤဒိၣ်မး, ယွၤမူဘၣ်ဒ်ဂ့ၤဒိၣ်မး, ပှၤတဂၤ ကဘၣ်ဒိးထီၣ်ကဘီယူၤ လၢတၢ်ဘၢၣ်စၢၤန့ၣ်လဲၤ, သနာ်က့လၢကျဲန့ၣ်ထံၣ်ဝဲဒၣ် ပှၤဆါတဂၤ လၢကဘၣ်ကွၢ်ထွဲဝဲဒၣ် ဂ့ၢ်ဂီၢ်အူလီၤ. အဝဲလဲၤမၤစၢၤဝဲ, မၤစၢၤဝဲဘျီဒီး ဟဲက့ၤန့ၣ် ကဘီယူၤန့ၣ်ယူၤလီၤ, အကဘီယူၤန့ၣ်ယူၤလီၤ. သနာ်က့ အဝဲတပာ်သူၣ်ပာ်သးနီတမံၤ, ယမၤဘၣ်ပှၤတဂၤလၢတၢ်ဂ့ၤလံဒီး ဘၣ်ယတၢ်မုာ်, ကဘီယူၤ လဲၤတၢ်ဒီး မုၢ်ဃ့ၢ်လီၤ, တၢ်ကစီၣ်ဟဲထီၣ်ဝဲဒီး ကဘီယူၤဘ့ၣ်န့ၣ်န့ၣ် ဘၣ်တကဒံမုၢ်ဒီးလီၤဖျဲးဝဲလီၤ. နမ့ၢ်မံဘၣ်ပှၤတဂၤန့ၣ် အခိၣ်ဒိလၢဝဲသးဝံၣ်စ့ၢ်တၢ်မုာ်, တၢ်အံၤတၢ်ကဲဂၤယမၤဂ့ၤဒၣ်ဒီး ကစၢ်ယွၤတကွၢ်ယၤဘၣ်. အဃိ တၢ်ဂ့ၢ်ဂီၢ်အူ ယွၤတၢ်မၤအိၣ်န့ၣ် မၤဆိ, နမ့ၢ်ထံၣ်လၢ နဂ့ၢ်ဂီၢ်အူအိၣ်လံသနာ်က့န့ၣ် ယွၤအဂ့ၢ်ဂီၢ်အူန့ၣ် မၤလၢဆိကတၢၢ်, မၤလၢဆိကတၢၢ်, ယွၤကမၤတၢ်နၤလၢနတနၢ်ပၢၢ်နီတဘျီဘၣ်န့ၣ်အိၣ်. ယစံၣ်တဲလၢညီ ယတဲပှၤတဂၤဆၢထၢၣ် ကျဲကခိးဝဲဒၣ်ကါ, တနုာ်လီၤလၢခီၣ်ဖံးပူၤဒီး အ့ၣ်ခီၣ်ဝဲပှံၢ်ထီၣ်ဒၣ်ဝဲထူတကျါလၢ အဝဲစံၣ်ဘီၣ်လီၤခီၣ်ဖံး တကျီဝဲဒၣ်ပူၤပာ်ပူၤပာ်, အဝဲခိးကါဒီးလၢကါကဟဲ, လၢကါလဲၤတလၢအီၤဘျီဒီး အဝဲ ပၢၤစကါလဲၤတလၢလီၤ တတဲပံၣ်အီၤဒီး အဝဲသးဟဲထီၣ်လီၤ, ကါဟဲဒီးတခိၣ်ဒီး အဝဲဃၣ်သးဒီး အဝဲကွၢ်ဝဲဒၣ် အအံၤလီၤ တၢ်ဘၣ်ထံးတီတီဖဲအဆၢထၢၣ်လီၤပူၤ, ကကျဲဃၢၤဘံလၢယတၢၢ်, အဝဲအိၣ်ဖဲန့ၣ်ဝဲသံ အဃၣ်ဃၣ်က့ၤ, ကစၢ်ယွၤတၢ်မ့ၢ်အိၣ်ဆၢလၢအထီၣ်တၢၢ်လီၤ, အ့ၣ်ဒီးလိၣ်နီတမံၤဘၣ်. အဃိ တၢ်ဂ့ၢ်ဂီၢ်အူတၢ်မၤတခါခါလၢ နကစၢ်ဂ့ၢ်ဂီၢ်အူလိၣ်လံန့ၣ်သနာ်က့, နမ့ၢ်ထံၣ်လၢအလဲၤကတံၢ်လဲၤကတၢၢ်ဒီး နယွၤကျဲၤတၢ်အိၣ်ခါခါ, နတနၢ်ပၢၢ်. တနံၤညါအံၤ မ်ယွၤဆိၣ်ဂ့ၤသုကိးဂၤဒဲး, ခရံာ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, တယံာ်ဘၣ်ပကတုၤဆူနံၣ်သီလါသီန့ၣ်, နံၣ်သီလါသီ, ဒီး ယနီၢ်ကစၢ်စံးဘျုးအီၤဒိၣ်မး ထံၣ်ဘၣ်လၢယွၤတၢ်ဒိၣ်မး, လၢယွၤပာ်မူယၤလီၤ. ယအဲၣ်ဒိးမၤန့ၣ် ယွၤတၢ်မၤ, ယဃ့လၢကစၢ်ယွၤပာ်မူယၤ, မ့မ့ၢ်လၢတၢ်မူလၢအဂၤဒီး အိၣ်သ့နီတမံၤလၢၤဘၣ်, အိၣ်ဒၣ်လၢတ့ကလ့ၢ်ဒီးသ့လီၤ. ယဆိကမိၣ်လၢကမ့ၢ်တၢ်ဂ့ၤလၢယဂီၢ်လီၤ. ဒီးယကလဲၤလၢကစၢ်ယွၤ, ယကသ့ၣ်ညါလၢကစၢ်ယွၤ, ယၤတဂၤ ယတၢ်အိၣ်မူယအါလၢယတၢ်လၢ ယကမၤက့ၤယွၤတၢ်မၤတုၤယသံတစုလီၤ. ဖဲယမူန့ၣ်ခါဒီး ယကမၤယွၤတၢ်မၤ, ယဲဒၣ်ယဂီၢ်န့ၣ် တၢ်ဂ့ၢ်အဂ့ၢ်ဂီၢ်အူ, တၢ်ဂ့ၢ်လၢအလိၣ်ချ့ကတၢၢ်န့ၣ် မ့ၢ်ဒၣ်တၢ်မၤဝံၤယွၤတၢ်မၤလီၤ. သုဝဲဒၣ်သုတၢ်မၤတဂၤတမံၤဂၤမ့ၢ်အိၣ်ကအိၣ်လီၤ. တဘၣ်မ့ၢ်လၢသုကဘၣ်မၤပိာ်န့ၣ် ခဲခဲန့ၣ်တဲဘၣ်. ဒ်သုထံၣ်လၢသုကဘၣ်မၤန့ၣ် မၤဝဲလၢအဂ့ၤဆၢဂ့ၤဆၢ ထီဘိန့ၣ် ယွၤတ့လီၤနၤ ယဒုးအိၣ်ထီၣ်နၤ လၢနကမၤဟူထီၣ်သါလီၤမနုၤလဲၣ်. သုကမၤဟူထီၣ်သါလီၤမနုၤလဲၣ် ယွၤတဲဒၣ် ယမံၤလီၤဘၣ်န့ၣ် Charlie Kirk ဖဲ US အခိၣ်နၢ်သံဖဲမဟါလၢတလါတဂၤန့ၣ် တဲဝဲဒၣ် ပှၤစနေသ့သ့ၣ်တဖၣ်န့ၣ် တဲဝဲဒၣ် အဝဲသ့ၣ်လၢ US န့ၣ် အိၣ်မူနံၣ်ထီၣ်တဲဒၣ်, မ့ၢ်ဒ်ဝဲသ့ၣ်အီၣ်သဲးသးမုာ်အဃိလီၤ. အဃိန့ၣ် ပဝဲဒၣ်ပကဲပှၤစနေသ့ၣ် ပဒုးအိၣ်ဘၣ်မနုၤဘၣ်မနုၤ စနေသ့ၣ်လၢအီသဘျုၣ်အိၣ်, စနေသ့ၣ်လၢအီသံးအိၣ်, စနေသ့ၣ်လၢအီမိၢ်အိၣ်, စနေသ့ၣ်အီၣ်တၢ်ကိးမံၤအိၣ်, စနေသ့ၣ်အိၣ်မျိုးမျိုး, တၢ် ပှၤတဂၤတဲပှၤစနေသ့ၣ်အိၣ်မျိုးတၢ် အဝဲဒၣ် ပကိးလၢပှၤသ့ဖိအသ့တဲဒၣ်, စနေသ့တသ့ မ့ၢ်တဘၣ် သ့တဘၣ်လၢသ့တမၤဟီမၤတဘၣ်လီၤ တၢ်ကတိၤ ဒ်လဲၣ်ဒ်လဲၣ်ဂ့ၤ, ကွၢ်လီၤသုတၢ်ဂ့ၤ သုဝဲသးစၢ်ကဒဲကဒဲကွၢ်လီၤတၢ်ဂ့ၤ, ကွၢ်လၢကစၢ်ယွၤ, ယွၤမ့ၢ်ပဒိပတဲာ်, ယွၤမ့ၢ်ပခိၣ်, ဝံယၡါယၤတဲဒၣ်ကွၢ်ထီၣ်ဆူယွၤအိၣ်ဒီးတုၤသီခီက့ၤတက့ၢ်န့ၣ်, သုမ့ၢ်တကွၢ်လၢယွၤအိၣ်ဘၣ် သုတတုၤသီခီက့ၤနီတဘျီဘၣ်. အဃိကွၢ်ထီၣ်ဆူယွၤအိၣ်တက့ၢ်. အန့ၣ်လီၤ. သုမ့ၢ်ကွၢ်လီၤတဂၤတဂၤန့ၣ် ထံၣ်လီၤသးထဲတၢ်ကမၣ်, သရၣ်ဝဲန့ၣ်တဂ့ၤဘၣ်, သရၣ်ဝဲန့ၣ်တဂ့ၤ, သရၣ်ဝဲန့ၣ်တဂ့ၤ, မ့ၢ်ဝဲန့ၣ် မၤပာ်စၢၤဝဲတဂ့ၤ, သရၣ်ဝဲန့ၣ်တဂ့ၤဘၣ်, တဂ့ၤနီတဂၤဘၣ်မ့ၢ်, နကွၢ်ပှၤကညီ ပှၤကညီတဂ့ၤနီတဂၤဘၣ်. ပှၤကညီန့ၣ်ကကဲနၤ model လၢအိၣ်စှၤ, သုမ့ၢ်ဘၣ်တၢ်ဟံးန့ၢ် model န့ၣ် ဟံးလၢကစၢ်ယွၤ, သုမ့ၢ်ဘၣ်ဟံးတၢ်ဒိန့ၣ် ဟံးလၢကစၢ်ယွၤ, ဟံးလၢကစၢ်ခရံာ်. ကစၢ်ယွၤစံး မၤလိတၢ်လၢ, မၤလိတၢ်လၢမနုၤလဲၣ်, စံးတၢ်, မၤလိတၢ်လၢ ယၤတက့ၢ် ယသးစူၤဒီးယဆီၣ်လီၤမနုၤလဲၣ်, ယသးလီၤမၤလိတၢ်လၢယၤတက့ၢ်. အဝဲန့ၣ် တနံၤညါအံၤ ထံၣ်ဘၣ်သုဒီးတဲဒၣ်မိၢ်ဒိၣ်မး ဒီးဒ်တဲဒ်အါဒ်တဲဒ်ထီ, ယစံးတဲဒၣ်အိၣ်ခံမျိုးသၢမျိုး သ့ကိးမျိုးဒဲးလီၤ. သုသးဝံၣ်ဒၣ်အါ ယကနၣ်မုာ်, ဒီး ယဲနာ်က့ယစံးတၢ်အံၤ ဒီးသုကတၢ်မုာ်နာ်က့သုဘၣ်ဆ့ၣ်နီၤ, သုမ့ၢ်ဘၣ်သးစံၣ်ဖျိးန့ၣ် မၤအိၣ်တမံၤလီၤ. မၤသးယါန့ၣ် ဆံၣ်ဆါလိၤလိၤဘၣ်လိၤလိၤ, သ့ၣ်နီၣ်တဂၤ, အန့ၣ်ဒ်ယုၢ်လီၤမၢ်ပ့ၤ, ဝဲဒၣ်ပအိၣ်ကၠိခါကဲယဲလီၤ. ပမ့ၢ်ဘၣ်ဘါယၤန့ၣ် အိၣ်လၢမညီမညါန့ၣ် ထီၣ်လၢဆၢကၠိလံလၢအကျိၤအကျဲန့ၣ်, ပှၤသရၣ်ဂၤပှၤသရၣ်ယံာ်ယံာ်ဒၣ်ဒ်မၤတပ့ၢ်လီၤ. နကစံၣ်ဖျိးန့ၣ်န့ၣ် ပှၤဆှၢတၢ်ဘါ အနံၤအိၣ်တခါလီၤ နကစံၣ်ဖျိး, ဖဲပှၤဘါထုကဖၣ်တၢ်န့ၣ် ကွဲးလီၤတၢ်တကွဲးန့ၣ် မ့ၢ်တဘျီဘျီ နလီၢ်အိၣ်လၢတၢ်မဲာ်ညါနစံၣ်ပူၤလီၤ, မ့ၢ်ဘါယၤန့ၣ် ယူၤလၢတၢ်လီၢ်ခံဘၣ်မၤယလီၤ. တၢ်လီၢ်ခံနစံၣ်ဖျိးဖျါက့ၤ ဘၣ်န့ၢ်လၢတၢ်ချၢၣ်သး နဘၣ်ကွၢ်လၢပှၤအီၤ ပှၤမ့ၢ်ဆိလီၤဘါထုကဖၣ်တၢ်လံ. ပှၤကၢ်လၢယၤအိၣ်ဒိၣ်လၢယၤလီၤကဝဲ, ယတဲဒၣ်တၢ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 ်, ကစုကစုကစု, လၢတၢ်ချၢလၢန့ၣ်, အိၣ်ယန့ၣ် တဲတဘူၣ်ဒီး ဝံၤလီၤ. သုမ့ၢ်ကွၢ်လိယၤဖဲန့ၣ်အခါဒီး သုကျဲကမၣ်န့ၣ်ကၠီလီၤ. ကျဲကမၣ် ယွ့ဒံး တၢ်အိၣ်ဖှိၣ်သရၣ်အဆၢတၢ်ဘါဖဲလဲၣ်တဂၤလဲၣ် လၢအဖုၣ်, အမုာ်တမုာ် တလိၣ်ဘၣ်တၢ်ကျါန့ၣ် မုၢ်ဂ့ၤနၢ်ပၢၢ်ဘၣ်, ပှၤဟီသရၣ်မ့ၢ်ဖုၣ်န့ၣ်ပာ်လီၤ. သရၣ်တဂၤန့ၣ်လဲၤလီၤ. သုမ့ၢ်ယွ့ယၤန့ၣ်တပာ်လီၤ. အဃိန့ၣ်ညါအံၤ သုဟဲဖဲသုဘူၣ်ထီၣ်ဘါထီၣ်ကစၢ်ယွၤ, တအိၣ်ယၤန့ၣ် ထံၣ်ဘၣ်သုအါမး ဘၣ်သးထံၣ်သုဖးဒိၣ်, ဒီးနၤညါမံတန့ၢ်ဘၣ် ဘၣ်သးထံၣ်သု, ဘၣ်သးထံၣ်သု, ပှၤတဲဆၢတၢ်ဘါ ပှၤမုၢ်လီၤမး တဲဆၢတၢ်ဘါလီၤ. သုတကွဲယၤဘၣ်န့ၣ် သုဃုတူၢ်ဘၣ်တဂၤဟီ သုတဲတူၢ်ဘၣ်တဂၤ, သုပှၤတၢ်ဒိၣ်အီၤလီၤ ယၤအံၤ ယမ့ၢ်တၢ်အိၣ်ဖှိၣ်သရၣ်လၢပှၤဒိၣ်အီၤလီၤ မၤယဲၢ်နၤန့ၣ်နီၤ, ကဲဖုလၢဖုလၢ, ပှၤမ့ၢ်လီၤလီၤဟံးကိးဖုလၢ, ပှၤကိးလၢဖုလံ ပှၤညါဖုလၢ ဖုဖုကိးဖုလၢတီ, လၢညါန့ၣ် ပဒိၣ်ယၤသုယလီၤ, ပှၤကိးလၢဖုလံ, ဖုလံ, တၢ်စံးလီၤဝဲ, လၢခံလီၤကိးလၢဖိဒိၣ်, ဒိၣ်လီၤက့ၤ ဖိဒိၣ်တၢ်ဖိဒိၣ်တၢ်ဖိဒိၣ် လၢခံတစဲးဒီး ပှၤကိးလၢဒ့, ပှၤကိးလၢဒ့န့ၣ်လီၤ, ဖုဒ့ဖုဒ့, လၢခံတစဲးပှၤကိးလၢကၠီ, ဟ့ၣ်, ကိးထီၣ်ကၠီလံလီၤ လၢပှၤညါထီၣ်ကဲးလံ သးလၢလံထီၣ်လၢကၠီလံလီၤ, ဝ့ကၠီဝ့ကၠီ, ကၠီလီၤထီၣ်ဝဲတံၤ, ဝ့ ဘျီတံၤလၢတံၤလံနၤ, တံၤဘျီဒုး, အိၣ်ဒီးတကမဲာ်လီၤ ယံာ်ယံာ်တံၤလၢနီၢ်ထၢၣ်လီၤ တံၤတံၤတံၤ ဖးယၤတံၤလၢာ်တံၤလၢာ်တံၤလၢာ်, လၢခံဖးယံာ်လၢကိးလၢဖုလၢာ်ဖုလၢာ်ဖုလၢာ်, ထီၣ်လၢဖုလံ, လၢညါဖုတုၤလၢဖုလီၤလံ, ဖုဒုးဖုတဘၣ်ဖုလီၤတမံၤဘၣ်, သနာ်က့ကဖုဒုးကဖုဖဲလဲၣ်သီယၤ ကဖုဒုးကဖုသီသီ, ကဖုသီသီ, ယွၤမ့ၢ်တဲဖုဒုးကဘၣ်ဖု, အဃိ, တနံၤညါတၢ်ဖုဒိၣ်မး, ယွၤတမၢယဖုဒံးဘၣ် ဒီး တဲတဲတဲဒၣ်ဒီး အိၣ်ဒီးလံာ်စီဆှံပဆၢတၢ်ဒီး တဲလၢပှၤဖုဒီး ဘၣ်တဲလၢဖုတခါဒီး လံာ်စီဆှံပဆၢအံၤဒုး ဘၣ်ယၤအိၣ်ဝဲယၤဖဲလၢအစံးထီၣ်ဒီးအိၣ် 90, ပှၤ 9, ပှၤနၤဖးလံလၢ ကတၢၢ်ထီၣ်ကတၢၢ်ထီၣ်ကတၢၢ်ထီၣ် ဖဲအံၤ စံးထီၣ်ဒီးအိၣ် 90 အဆၢဖိ 3, နဒုးက့ၤက့ၤပှၤကညီဆူတၢ်လီၢ်ကလဲတၢ်, ဒီးနစံးက့ၤက့ၤတက့ၢ်ပှၤကညီဖိသ့ၣ်ဧၢ. စံးထီၣ်ဒီးအိၣ် 90 အဆၢဖိ 3, လံာ်စီဆှံလီၤပျံၤကတၢၢ်, လံာ်စီဆှံခဲလၢာ်ကလီၤပျံၤကတၢၢ်တၢ်ခိၣ်အံၤလီၤ. စံးထီၣ်ဒီးအိၣ် 90 အဆၢဖိ 3, ကဲဘၣ်ပီၢ်ယထံဒံး, စံးထီၣ်ဒီးအိၣ် 90 အဆၢဖိ 3, နဒုးက့ၤက့ၤပှၤကညီ ဆူတၢ်လီၢ်ကလဲတၢ်, ဒီးနစံးက့ၤက့ၤတက့ၢ်, ပှၤကညီဖိသ့ၣ်ဧၢ. ယွၤမ့ၢ်တဲက့ၤန့ၣ် ပှၤကညီဖိသ့ၣ် ပှၤကညီလၢဘၣ်မၤယၤလဲၣ်. နတဲအဘူၣ်ဝဲလဲၣ်, အါ ကစၢ်ယတက့ၤဒံးဘၣ် ယဖိသၣ်ခွါဒိၣ်ထီၣ်ခါအံၤလီၤ. အါ ကစၢ်ယတဖျိတကၠိန့ၣ်, အါ ကစၢ်ယ ယဒုးတၢ်ဂ့ၤတဘိဝဲ ဒုးက့ၤတၢ်တဂ့ၤ ကီၢ်သူလ့ၤသးပှၢ်တၢ်မၤ, ပာ်ယုာ်တဲဒၣ်ပာ်, မ့မ့ၢ်လၢယိၤန့ၣ် ကစၢ်တဲယၤလီၤလဲၣ်, က့ၤန့ၣ် ပာ်, go, ကီၢ်ဝဲတဲဒၣ် go, ယွၤမ့ၢ်တဲ go န့ၣ် မၤ go လီၤ. နတဲ no တန့ၢ်ဘၣ်, go no န့ၢ်ဘၣ်. မ့မ့ၢ်လၢယိၤန့ၣ် ယွၤမ့ၢ်တဲ ไปนะครับผม, ဘၣ်မၤထီၣ်က့ၤ ครับผม, တဲအသ့နီတက့ၢ်ဘၣ်. အဃိတနံၤညါပဆ့ၣ်နီၤဖဲန့ၣ် ယွၤတတဲတဘၣ်သိးဘျၢဘၣ်လဲၣ်, ယွၤတဲတဘၣ်လၢနလဲၣ်, က့ၤဒ်တဂ့ၤန့ၣ်လီၤ. စံးဘျုးကစၢ်ယွၤ, ကစၢ်ယွၤဧၢ တၢ်ကတိၤဘျၢသူလံယၤတဂ့ၤ. စံးထီၣ်ပတြၢၤမ့ၢ်လဲၣ်, တိၢ်နီၣ်ဂၤ စံးထီၣ်ပတြၢၤနၤလဲၣ်, ခွံဆံ စံးထီၣ်ပတြၢၤနၤလဲၣ်, သၢ, ယွၤမ့ၢ်တဲက့ၤ နဘၣ်က့ၤအဃိန့ၣ်န့ၣ် ကစၢ်ယွၤဧၢ ပျဲက့ၤယၤတဂ့ၤ, ယဘၣ်တၢ်အိၣ်မူန့ၣ်, ကစၢ်ယွၤ ယမါတအိၣ်ဒံးဘၣ်, ယမါမ့ၢ်အိၣ်မး, နမါမ့ၢ်အိၣ်လီၤ ကစၢ်ယွၤ ယဖိတအိၣ်ဒံးဘၣ်, ဖိမ့ၢ်အိၣ်လီၤ ကစၢ်ယွၤ လံၤတအိၣ်, ကစၢ်မၤတၢ်လၢယလိၤမ့ၢ်အိၣ်မးဒီး, ဒီးနက့ၤထီၣ်ဘျီဒီး ဃ့လၢကစၢ်အမူလီၤသူၣ်လီၤယံၤ ယသံသံ ယမူနီၣ်က့ၤ ယဃ့ယဲန့ၣ် ကစၢ်ယွၤမ့ၢ်ပာ်သးလၢယမူဒီး ယမူယၤလီၤ ဆိတုၤလၢနဟဲလီၤတစု. ယမ့ၢ်ထံၣ်ဘၣ်သးစၢ်န့ၣ် ယသးဖှံဒီး ယိယဲ, မ့ၢ်ထံၣ်ဘၣ်သးစၢ်န့ၣ် အါ ပူၤဆံပူၤကဲး ဖှံတၢ် တဲဒၣ်ဆူၣ်တၢ်, သံဘၣ်အိၣ်တၢ် တၢ်မနုၤမးတဘၣ်နီတမံၤ, တဲဒၣ်တဘျီဃီန့ၣ် ဆိကမိၣ်ဘၣ်သးစၢ်, မ့ၢ်လဲၤလၢပှၤသးပှၢ်ကျါန့ၣ် ဘၣ်ဆဲးကိးသးခဲခဲ, ယမၤတၢ်နဲၣ်မ့ၢ်ယဲ တၢ်ဆူးတၢ်ဆါဘၣ် ယစံးတံၢ်တၢ်လီၤ, ဘၣ်မၤယွၤသးပှၢ်ဒီး ကိးကဲ ဟ့ၣ်ကိးထီၣ်ပှၤယ့ၢ်ကိးဖဲဖဲလဲၣ်, ကိးကဲကဲကဲ မၤယွၤသးပှၢ်ဒီး စံးကမဲာ်ဆါ ခီကမဲာ်ဆါမး, မ့ၢ်လၢဖိသၣ်ကျါန့ၣ် ဘၣ်ဆဲးသးမံၤ, ခဲအံၤဟဲလၢသးစၢ်ကျါ ဆိၣ်တ့ၢ် အဃိန့ၣ်ယဲအံၤ တစံးဘျုးဘၣ်ဘျီဒီး တၢ်ဘျုးဒိၣ်မးလၢဟ့ၣ်ဂံၢ်လံာ်စီဆှံဒ် တလၢာ်ဘၣ်အိၣ်ဒီဒူၣ်န့ၣ် ပကတဲလၢခံ, မ့ၢ်ချုး ပကတဲလၢ်တဘျီ, အိၣ်ဒဲးကျိာ် အိၣ်ဒဲးကျိာ်, ပှၤလၢအပူၤဝဲပကဲယဲၢ် မၤတၢ်ကိၢ်ခါဒီးကွၢ်လၢချုးတဘျီန့ၣ် ချုးခံသီ, တသီဘျဲၣ်မး အိၣ်ဘှံးနံၤဒီး Saturday Sunday ခံသီ Sunday ဟါလီၤခီက့ၤ, အဃိန့ၣ်ဒီး ပကအိၣ်ဖှိၣ်ဘျီ ယဘၣ်သးထံၣ်သုတဘျီန့ၣ် ပသိၣ်လိလံာ်စီဆှံ, ဒီးပှၤသိၣ်လိသုတအါမးနီၤ, တၢ်သုလဲၤတၢ်အိၣ်ဖှိၣ်သးစၢ်ဒ်, ယဲန့ၣ်သိၣ်လိသုလံာ်စီဆှံလၢမုၢ်နံၤခံကတၢၢ်အဂ့ၢ် 10, မုၢ်နံၤခံကတၢၢ်တၢ်ကမၤသးလီၤ, ပဝဲဒၣ်ပှၤမုၢ်နံၤဖိတၢ်အိၣ်ဖှိၣ်ဖိသ့ၣ်တဖၣ်ဒ်လဲၣ်ဒ်လဲၣ်, သုမ့ၢ်သ့ၣ်ညါလီၤ သုခီၣ်ပဃာ်သုတၢ်အိၣ်မူညါဘျီန့ၣ် သုတစူၢ်, အဃိ ယကတဲကျၢၤသးစၢ်ခိၣ်, ဒီးသးစၢ်ခိၣ်ကတဲကျၢၤကဒါက့ၤ သုဝဲခဲလၢာ်, ပကထံၣ်လိာ်သးဖဲလဲၣ်ဖဲလဲၣ်နီၤ, ခီလၢတၢ်ကဆှဲကစီၤထီၣ်က့ၤတစဲးဖိ, လၢပှၤချၢပှၤဒါလံ, ဒီးနီၤ ပကမၤယဲန့ၣ်ဘျီလီၤ. အဃိတၢ်ဃဲမိၢ်ပှဲၤဂၤအိၣ်စ့ၢ်ဒီး ပကဒုးသ့ၣ်ညါဆိ ပကမၤဆၢဒီးပှၤလၢယံၤဘျီမးတၢ်ဟဲတဟဲသ့န့ၣ် ပှၤဖဲလဲၣ်ဖဲလဲၣ် ပမၤလိလံာ်စီဆှံဘၣ်ဃး တၢ်ကတီၤသးလၢခရံာ်တၢ်ဟဲနီၢ်ကီၢ် မ့ၢ်လၢပှၤတဲကစၢ်ယွၤကဟဲကစၢ်ယွၤန့ၣ် မ့ၢ်ဒ်သနာ်က့ တၢ်ကတီၤသးလီၤ. ခရံာ်တၢ်ဟဲခီန့ၣ်မ့ၢ်အဝဲန့ၣ်မ့ၢ်မူဒါဒီးကဟဲ, လၢပဝဲဒၣ်ခီန့ၣ် ပတၢ်သဘျ့အီၤ ဘၣ်သဘျ့အပိာ်ကၢ်န့ၣ်, ခံသီန့ၣ်ဆိကမိၣ်လၢာ်လီၤ, ခံသီန့ၣ်ကတဲသ့လၢာ်, ဘၣ်သဘျ့ကစၢ်ခရံာ်ကၢ်လဲၣ်, ဒ်သိးဒီးနကက့ၤမူဒံးဘၣ်လၢမူခိၣ်ကသ့အဂီၢ်, ကစၢ်ခရံာ်ဟဲသုကမူ သုတသံဘၣ်လဲၣ်, သုယဲၢ်ဝဲန့ၣ်သုမူတီတီ, သုအိၣ် 10 ဘျဲၣ် 20 ယဲၢ်န့ၣ် ကစၢ်ယွၤသုတသံဘၣ်, သုကမူကိၢ်ကိၢ်န့ၣ်, ပကတဲသ့ယဲဒ် ယဃ့လၢယကမူက့ၤ သနာ်က့ ပကတဲလိာ်သးလၢပကတီၤသးထံဆးလၢဟဲန့ၣ် နဲၣ်နီၤ, ယိၤတဲဒၣ်နဲၣ်နီၤ, ပှၤကညီကိးယၤန့ၣ်နဲၣ်နီၤကိးယၤ, ထံနၤ, ထံဆး, ထံဆး, ပယီၤကိးယၤလဲၣ်, နဲၣ်နီၤလီၤတံၢ်န့ၣ် ပယီၤကိးယၤလဲၣ်, တံၢ်ကၢ်, OK ဘၣ် နမၤတၢ်လံနၤ, ယပျဲမူဝဲအံၤ, ကဲ, အဃိတနံၤညါအံၤ ပတၢ်အိၣ်မူန့ၣ်မၤသး ကတီၤသးလၢထံဆးတုၤလၢကစၢ်ယွၤ, တချုးယဲဘၣ်ခါန့ၣ်န့ၣ် ကးကဲန့ၣ်က့ၤဖးနီၤ ဝံကးကဲနီၤ, ပှၤလၢလိၣ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ် ဖးဝံကးကဲ, မုၢ်တနံၤလၢနသူၣ်ထီၣ်က့ၤယွၤအတၢ်လုၢ်ဟံၣ်, မုၢ်တနံၤလၢနနုာ်လီၤယွၤတၢ်မၤ, မုၢ်တနံၤလၢနပာ်သးလၢနကမၤယွၤတၢ်မၤ, မုၢ်တနံၤလၢနပာ်သးလၢနကမၤလၤကပီၤကစၢ်ယွၤန့ၣ်, သ့ၣ်နီၣ်ဂ့ၤ တၢ်ဆိၣ်ဂ့ၤလၢမူခိၣ်န့ၣ်မၤယါလဲၣ်, ဟဲလီၤဝဲသူလီၤ, နကဲထီၣ်က့ၤယွၤအပှၤ တၢ်ပနီၣ်လၢအစုလိၤဒီးလၢအသးန့ၣ် ထဲန့ၣ် တၢ်မနုၤမးမၤထုကဖၣ်နၤလၢၤဘၣ်သ့, ပယီၤဆိၣ်ဂ့ၤသုတဘျီဘၣ်သ့ တၢ်ဘျုးဒိၣ်မးလီၤ.